ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံ. တချုးလၢပကလဲၤဒံးလၢတၢ်တဲပူတၢ်လၢပျၢၤလၢအသီတဖျၢၣ်ဒံးဘၣ်န့ၣ် တၢ်ဆိကတၢၢ်န့ၣ်န့ၣ် ယသးအိၣ်ကတိၤစံးဘျုးဘၣ် ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. အခဲဒုးပကလဲၤကဒီးလၢတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤနီၤ. တၢ်တဲပူတၢ်လၢပျၢၤလၢယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ, ကမ့ၢ်ဝဲဒၣ် စီၤပၤဖိမုၣ်လၢဘၣ်တၢ်ဆါအၢတဂၤအတၢ်တဲပူတၢ်လၢပျၢၤနၤနီၤ. ပှၤတၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိးနီၢ်တၢ်ထံၣ်ဒီးနီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢစီၤပၤဖိမုၣ်ဘၣ်တၢ်ဆါအၢတဂၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပှၤတဲဝဲဒၣ်ကစီၤပၤအိၣ်ဝဲဒၣ်တဂၤနၤ. ကစီၤပၤတဂၤန့ၣ်န့ၣ်နီၤ အဝဲအိၣ်ဝဲဒၣ်ဒီးအဖိမုၣ်ဖိတဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါဂ့ၤမး. ဒီးပမ့ၢ်ဘၣ်တဲန့ၣ်နီၤ ကစီၤပၤဖိမုၣ်တဂၤန့ၣ်န့ၣ် အဝဲန့ၢ်ဘၣ်ဝဲဒၣ်တၢ်ဆါတခါလၢပှၤယါတဘျါဘၣ်နီၤ. ဖဲန့ၣ်ဘျီဒီးကစီၤပၤန့ၣ်နီၤ တုၤလၢအဖိမုၣ်န့ၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဆါတခါလၢပှၤယါတဘျါလၢၤဘၣ်ဘျီန့ၣ်နီၤ ကစီၤပၤန့ၣ် ပှၤကွၢ်ဝဲဒၣ်ဒီးအဖိမုၣ်တဂၤသူၣ်ကညီၤသးကညီၤဘၣ်ဝဲယနၤ. ဒီးကစီၤပၤဖိမုၣ်ခီဒီးတၢ်ပမ့ၢ်ဘၣ်တဲဒီးမုၣ်ကနီၤကြၢးလံဒီးနီၤ ဒိၣ်တၢ်ပိာ်မုၣ်ဒီးဒိၣ်တၢ်ဂ့ၤဒိၣ်တၢ်ဝါ ကဲလၢကၠီၤလိၣ်ကၠီၤပၤဖိမုၣ် န့ၢ်ဘၣ်ဒီးလၢတၢ်ဆါအၢတခါလၢပှၤယါတဘျါ ပှၤယါဝဲဒၣ်တဘျါလၢၤဘၣ်ဘျီဒုဒီးတၢ်အံၤဒီးမ့ၢ်ဘၣ်မၤထီၣ်ဒ်လဲၣ်. ဖဲန့ၣ်ဘျီန့ၣ်နီၤ ကစီၤပၤန့ၣ်ဒီးအဝဲလူၤဃုဝဲဒၣ်ကသံၣ်သရၣ်လၢအထံလီၢ်ကီၢ်ပူၤဒီတဘ့ၣ်န့ၣ် မၢဟဲကွၢ်န့ၢ်ဝဲဒၣ်အဖိမုၣ်လၢဒိးန့ၢ်ဘၣ်ဝဲဒၣ်တၢ်ဆါတခါအံၤနီၤ. ဖဲန့ၣ်ဘျီဒီးပမ့ၢ်ဘၣ်တဲန့ၣ်န့ၣ်နီၤ ကယဲၢ်မ့ၢ်ကသံၣ်သရၣ်လၢအိၣ်လၢကစီၤပၤအခူဝ့ၢ်ပူၤသ့ၣ်တဖၣ်န့ၣ် တဂၤဂၤန့ၣ် ဟဲကွၢ်ဝဲဒၣ်စီၤပၤဖိမုၣ်လၢဘၣ်ဝဲဒၣ်တၢ်ဆါအၢတဂၤအံၤန့ၣ် ဟဲကွၢ်တဂၤဂၤဒီးယါတဘျါ, ကသံၣ်သရၣ်ဟဲလၢအသီတဂၤဂၤဒီးယါဝဲဒၣ်စီၤပၤဖိမုၣ်တဂၤအတၢ်ဆါန့ၣ်တဘျါဘၣ်နီၤ. ဒီးမ့မ့ၢ်လၢစီၤပၤဖိမုၣ်ခီန့ၣ်နီၤ တုၤလၢအဝဲန့ၢ်ဘၣ်ဝဲဒၣ်တၢ်ဆါအၢတခါအံၤန့ၣ်ဧါနီၤ ပမ့ၢ်ဘၣ်တဲန့ၣ် အဘ့ၣ်သ့ၣ်တဖၣ်န့ၣ် ပူၤလီၢ်ထီၣ်နီၤ, အပူၤလီၢ်ထီၣ်န့ၣ်ဒီတဂၤလၢစုဒီးခီၣ်ဒီးမိၢ်လံၤမိၢ်ပှၢ်ဒီးခိၣ်သၣ်ဃံနီၤ. ဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲန့ၣ်န့ၣ် ကစီၤပၤအဖိမုၣ်လၢ ဒိးန့ၢ်ဘၣ်ဝဲဒၣ်တၢ်ဆါအၢတဂၤန့ၣ် ပှၤယါဝဲဒၣ်တၢ်ဆါတဘျါလၢၤဘၣ်. ဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်န့ၣ်, ယမါနီၢ်ပၤမုၣ်ဧၢ, ပဖိမုၣ်တဂၤဒုးမ့ၢ်ပကဘၣ်မၤက့ၤဒ်လဲၣ်. အတၢ်ဆါတခါအံၤ ဘျိးက့ၤဘျါက့ၤတသ့လၢၤနီတဘျီလၢၤ. ကွၢ်လၢကစၢ်ဒီးသူၣ်ကညီၤသးကညီၤဘၣ်အီၤယ့ၢ်. ဒီးမ့မ့ၢ်လၢ နီၢ်ပၤမုၣ်ဃီဒီး အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, မၤတဘၣ်လၢၤဘၣ်ယဝၤ, ဖိမုၣ်တဂၤဒုးဒိးန့ၢ်ဘၣ်တၢ်ဆါတခိၣ်ဒုးလီၤပျံၤလီၤဖုးဒိၣ်မးလီၤ. ဒီးမ့မ့ၢ်လၢကသံၣ်သရၣ်ခီန့ၣ်ဒီး တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, နဖိမုၣ်အတၢ်ဆါတခါအံၤဒုး ပှၤမ့ၢ်မၤဘူးအီၤဒုးတကဲထီၣ်ဘၣ်. ပှၤတဂၤဂၤလၢ်လၢ်လၢမ့ၢ်ဟဲမၤဘူးဘၣ်နဖိမုၣ်အံၤန့ၣ် နဖိမုၣ်တၢ်ဆါန့ၣ် ကဘၣ်ကူဘၣ်ဂာ်ဃုာ်ဒီးပှၤဂၤလီၤ. အဃိန့ၣ်န့ၣ် နဖိမုၣ်တဂၤဂ့ၤကတၢၢ်လၢနတဘၣ်လိၣ်ပာ်လၢနနူၢ်နကၠီၤပူၤနခူနဝ့ၢ်ပူၤလၢၤဘၣ်. နဘၣ်လဲၤပာ်က့ၤလၢဝ့ၢ်အချၢလီၤ. ဒီးကစီၤပၤခီဒီးတုၤလၢကသံၣ်သရၣ်တဲဘၣ်အီၤဒ်ဘျီန့ၣ်, တၢ်ဒီးကွၢ်လၢဖိမုၣ်အီၤဒီး လီၤကီက့ၤဖိမုၣ်ယ့ၢ်, ကဘၣ်လဲၤပာ်က့ၤအဖိမုၣ်လၢဝ့ၢ်ချၢတၢ်လီၢ်လၢအဂၤဒီး လဲၤပာ်ဝဲဒၣ်အသးတတိၤယ့ၢ်ဘၣ်နီၤ. လၢခီဒီးဖိမုၣ်တဂၤဒီးဘၣ်ဒီးတၢ်ဆူးတၢ်ဆါလၢအပူၤလီၢ်ထီၣ်ဒီတဂၤဘျီန့ၣ်ဒီး ဘၣ်ယိၣ်ဒီးလၢကဘၣ်ကူဘၣ်ဂာ်ဒီးပှၤဂၤ ဒီးစးထီၣ်ဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ်နီၤ ကစီၤပၤအဖိမုၣ်န့ၣ်န့ၣ် ပှၤမၤဘူးတဘူးနီတဂၤလၢၤဘၣ် အဝဲန့ၢ်ဘၣ်ဝဲဒၣ်တၢ်ဆါတခါနီၤ. ဒီးကစီၤပၤန့ၣ် ဘၣ်ပာ်ဝဲဒၣ်အဖိမုၣ်တဂၤအလီၢ်လီၤလီၤဆီဆီလၢနူၢ်ပူၤကၠီၤပူၤန့ၣ် ပှၤလဲၤမၤဘူးအီၤတဘူးနီတဂၤဘၣ်. ဒီးပမ့ၢ်ဘၣ်တဲကစီၤပၤဖိမုၣ်န့ၣ်န့ၣ် အဝဲမ့ၢ်ဘၣ်သးအီၣ်တၢ်န့ၣ် ပှၤဘၣ်လဲၤဟ့ၣ်ကၠိအီၤဝံၤလီၤန့ၣ်ဒီး ကစၢ်ဘၣ်အီၣ်ဝဲဒၣ်တဂၤ ဘၣ်အိၣ်တဂၤလီၤ. တအိၣ်ဘူးဘၣ်ဒီးပှၤခူပှၤကညီဘၣ်, တအိၣ်ဘူးဘၣ်ဒီးအမိၢ်ဒီးအပၢ်ဘၣ်, ပှၤပာ်လီၤလီၤဆီဆီလီၤနီၤ. ဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ်နီၤ ကစီၤပၤဖိမုၣ်န့ၣ်န့ၣ် ပှၤအိၣ်ဝဲဒၣ်လၢခူပူၤဝ့ၢ်ပူၤဒီထံဒီတကီၢ်န့ၣ်န့ၣ် ပှၤသ့ၣ်ညါဝဲဒၣ်လၢ ကစီၤပၤဖိမုၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်ဆါအၢ တၢ်ဆါလၢအလီၤပျံၤ ဝံၤဘျီဒီးတၢ်ဆါတခါန့ၣ်နီၤ ပှၤမ့ၢ်လဲၤမၤဘူးဘၣ်ကစီၤပၤအဖိမုၣ်န့ၣ်န့ၣ် တၢ်ဆါတခါကဘၣ်ကူဘၣ်ဂာ်လၢပှၤဂုၤပှၤဂၤ. အဃိန့ၣ်န့ၣ် ပှၤမၤလဲၤမၤဘူးဝဲဒၣ်ကစီၤပၤဖိမုၣ်န့ၣ်တဘူးနီတဂၤဘၣ်. ဒီးလၢပမ့ၢ်ဘၣ်တဲဖဲကစီၤပၤအနူၢ်ကၠီၤပူၤန့ၣ်န့ၣ်နီၤ အိၣ်ဝဲဒၣ်ဒီးပကတဲ အပှၤဟ့ၣ်ကူၣ်တၢ်နီၤ, ပှၤလၢအကဲဝဲဒၣ်ဝံနီၤ ဖုဖးဒိၣ်လၢအဒွးတၢ်သ့သ့ၣ်တဖၣ်န့ၣ်န့ၣ်နီၤ ဘၣ်တနံၤတခီန့ၣ် ဟဲဝဲဒၣ်လၢကစီၤပၤအိၣ်န့ၣ်, ဟဲလၢကစီၤပၤအိၣ်ဘျီန့ၣ်နီၤ တဲဘၣ်န့ၢ်ဝဲဒၣ်ကစီၤပၤ, ကစၢ်စီၤပၤဧၢ, နဖိမုၣ်တဂၤဒုးအခဲန့ၣ်န့ၣ်နီၤ ပဒွးကွၢ်ပထိၣ်ကွၢ်ပသ့ၣ်ညါဘၣ်န့ၣ်န့ၣ် နဖိမုၣ်ဝဲတကြၢးလၢ နကဘၣ်ပာ်လၢနူၢ်ပူၤကၠီၤပူၤလၢၤဘၣ်. နကဘၣ်ထိၣ်ထွံလီၤလၢထံကျိပူၤလီၤ. နကဘၣ်တ့လီၤန့ၢ်အီၤဒီး တၢ်လီၢ်တခါလၢအမ့ၢ်ဝဲဒၣ်ဒ်သိးဖီၣ်လၢနတ့လီၤန့ၢ်အီၤဒ်သိးလၢနကထိၣ်ထွံလီၤအဂီၢ်န့ၣ်, နမ့ၢ်ပာ်အီၤဖဲနူၢ်ပူၤကၠီၤပူၤဒုး နဖိမုၣ်တဂၤကသံက့ၤကကၢ်လီၤ. အဃိန့ၣ်န့ၣ် နဖိမုၣ်တဂၤန့ၣ် နကဘၣ်လဲၤထိၣ်ထွံလီၤလၢထံကျိပူၤ, အတၢ်ဘူၣ်တၢ်တီၢ်မ့ၢ်ဂ့ၤန့ၣ် အဝဲလီၤထွံလီၤထွံဒီးလဲၤတဘၣ်ဘၣ်သ့ၣ်သ့ၣ်န့ၣ် အကထံၣ်န့ၢ်ဝဲဒၣ်အသရၣ်တဂၤဂၤလၢ အိၣ်လၢထံကျိနံၤကပၤဒီးအတၢ်ကက့ၤကွၢ်ထွဲက့ၤအီၤ. ဒီးကစီၤပၤဒီးတုၤလၢပကတဲအဝံယၤအသရၣ်ဖးဒိၣ်သ့ၣ်တဖၣ်န့ၣ် ဟဲတဲဘၣ်အီၤဒွးဘၣ်ဝဲဒၣ်လၢကစီၤပၤဖိမုၣ်န့ၣ် ကဘၣ်ထိၣ်ထွံလီၤလၢထံကျိဘျီန့ၣ်, ကစီၤပၤဒီးဆိကမိၣ်လီၤဝဲဒၣ်အုးနၤဒီးတၢ်အံၤဒီးဖိမုၣ်ဖိဒီးအိၣ်တဂၤလီၤ. န့ၢ်ဘၣ်တၢ်ဆါအၢဒီးတကးဒံးဘၣ်အမဲာ်ညါအံၤန့ၣ် တၢ်အံၤဒီးကဘၣ်ထိၣ်ထွံလီၤဒီးလၢထံကျိပူၤ, မ့ၢ်ထိၣ်ထွံလီၤယဖိမုၣ်တဂၤလၢထံကျိပူၤဒုး မ့ၢ်ယဖိမုၣ်တဂၤကသံဧါကမူဧါဒုး မ့ၢ်ကကဲထီၣ်သးဒ်လဲၣ် မၤတသ့ၣ်ညါလၢၤဘၣ်. ဒီးတုၤလၢပမ့ၢ်ဘၣ်တဲဝံသရၣ်ဖးဒိၣ်ကျါန့ၣ် ဟဲတဲဘၣ်ကစီၤပၤဒ်န့ၣ်ဘျီန့ၣ်, ကစီၤပၤဒီးအဝဲတဲန့ၢ်အဝံသရၣ်ဖးဒိၣ်ကျါန့ၣ်, ဒီးနသုတၢ်အံၤ နသုဒွးန့ၢ်ယၤတၢ်တခါအံၤ မ့ၢ်အမ့ၢ်တၢ်မူးတၢ်နီၢ်ယၤနၤ, ယဖိမုၣ်တဂၤဒီး ယကဘၣ်လဲၤထိၣ်ထွံလီၤဒီးလၢထံကျိပူၤ, ဖိမုၣ်ဒီးအိၣ်တဂၤဒီး ဘၣ်တၢ်ဆါအၢ ပမ့ၢ်လဲၤထိၣ်ထွံလီၤဒီးလၢထံကျိပူၤဘျီဒီး ပကထံၣ်ဘၣ်အီၤလၢၤဝဲလဲၣ်. ဒီးဝံသရၣ်ဖးဒိၣ်ကျါန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ဝဲဒၣ်ဒုးပဒွးန့ၢ်နၤ နဖိမုၣ်တဂၤဒ်သိးလၢအတၢ်ဆူးတၢ်ဆါကဘျါက့ၤအဂီၢ်ဒီး နကဘၣ်ထိၣ်ထွံလီၤလၢထံကျိပူၤလီၤ. ဒီးအတၢ်ဘူၣ်တၢ်တီၢ်မ့ၢ်ဂ့ၤန့ၣ်ဒီး လဲၤတဘၣ်ဘၣ်သ့ၣ်သ့ၣ်န့ၣ် အဝဲလီၤထွံဝဲဒၣ်လၢထံကျိပူၤန့ၣ်ဒီး မ့ၢ်အသရၣ်ကထံၣ်န့ၢ်အီၤတဂၤ, နမ့ၢ်ပာ်အီၤလၢနူၢ်ပူၤကၠီၤပူၤဒုး နဖိမုၣ်တဂၤဒုးကသံက့ၤကကၢ်အံၤလီၤ. ပှၢ်ဖဲန့ၣ်ဘျီန့ၣ် စီၤပၤန့ၣ် အဝဲဆိကမိၣ်တၢ်တဘၣ်လၢၤဘၣ်နီၤ. တၢ်အံၤဒ်သိးလၢအဝံသရၣ်ဖးဒိၣ်တဲဘၣ်အီၤဒ်အသိးန့ၣ်ဒီး ဘၣ်ဒီးဒုးကဘၣ်မၤလီၤနၤ. ဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်န့ၣ်, ယမါနီၢ်ပၤမုၣ်ဧၢ, အခဲဒုး ဒ်သိးပဝံပသရၣ်ဖးဒိၣ်ကျါ တဲနၢ်ဟူဘၣ်ပှၤအသိးလီၤ. ပဖိမုၣ်ဒုး ပကဘၣ်ထိၣ်ထွံလီၤလၢထံကျိပူၤလီၤ. ပမ့ၢ်တထိၣ်ထွံလီၤလၢထံကျိပူၤဘၣ်ဒုး ပပာ်လၢနူၢ်ပူၤကၠီၤပူၤယါတကဲလီၤလၢၤဘၣ်. အဝဲဒိးန့ၢ်ဘၣ်တၢ်ဆါအၢတခိၣ်ဒုး အဂ့ၤကတၢၢ်လၢပကဘၣ်ထိၣ်ထွံလီၤက့ၤအီၤလၢထံကျိပူၤလီၤ. ပမ့ၢ်ပာ်အီၤလၢနူၢ်ပူၤကၠီၤပူၤန့ၣ်ဒီး ခါဆူညါယံာ်ထီၣ်ယံာ်ထီၣ်န့ၣ် အတၢ်ဆူးတၢ်ဆါကျါဒီးကဘၣ်ကူဘၣ်ဂာ်ဒီးပှၤဂၤ, ဒီးပမ့ၢ်ပာ်အီၤဖဲနူၢ်ပူၤကၠီၤပူၤနာ်က့သ့ၣ်န့ၣ်န့ၣ် တမ့ၢ်လၢအတၢ်ဆူးတၢ်ဆါကဘျါက့ၤဘၣ်. အဃိန့ၣ်ဒီး ခဲန့ၣ်န့ၣ် အဂ့ၤကတၢၢ်ဒုးလၢပကဘၣ်ထိၣ်ထွံလီၤက့ၤအီၤလၢထံကျိပူၤလီၤ. ဒီးနီၢ်ပၤမုၣ်ခီဒီး တုၤလၢအဝဲဒၣ်နၢ်ဟူလီၤဝဲဒၣ်ကစီၤပၤတဲအီၤတၢ်ကတိၤအတၢ်ဂ့ၢ်တၢ်ကျိၤယါဘျီန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, တၢ်ခဲလၢာ်ဒုးအိၣ်လၢနစုပူၤလီၤ. ဒီးယၤနာ်က့သ့ၣ် ယမၤတၢ်တဘၣ်နီတမံၤလၢၤဘၣ်. ဖိမုၣ်တဂၤဒီးဒိးန့ၢ်ဘၣ်တၢ်ဆူးတၢ်ဆါတခါဒီး ဃုန့ၢ်အကသံၣ်သရၣ်လၢကမၤဘျါက့ၤတၢ်ဆါဒီးဃုတဘၣ်လၢၤဘၣ်. အဃိဒီးပမ့ၢ်ဘၣ်ထိၣ်ထွံလီၤက့ၤပဖိမုၣ်တဂၤလၢထံကျိပူၤဒီး ပကထိၣ်ထွံလီၤလီၤ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ကစီၤပၤဒီးနီၢ်ပၤမုၣ်န့ၣ်န့ၣ် အသုသ့ၣ်ခံဂၤန့ၣ် ဆၢထၢၣ်လီၤက့ၤဝဲဒၣ်လၢ ကထိၣ်ထွံလီၤက့ၤဝဲဒၣ်အဖိမုၣ်ဖိတဂၤလၢထံကျိပူၤန့ၣ်လီၤ. ဒီးတုၤလၢကစီၤပၤဒီးနီၢ်ပၤမုၣ်န့ၣ်န့ၣ် အသုသ့ၣ်ဆၢထၢၣ်ဝဲဒၣ်လၢကထိၣ်ထွံလီၤက့ၤဝဲဒၣ်အဖိမုၣ်တဂၤလၢဘၣ်တၢ်ဆါအၢအံၤန့ၣ် ကထိၣ်ထွံလီၤက့ၤဝဲဒၣ်လၢထံကျိဘျီဒုန့ၣ်ဒီး ဖဲန့ၣ်ကစီၤပၤန့ၣ် မၢဝဲဒၣ်အပျဲၢ်သ့ၣ်တဖၣ်န့ၣ် တ့လီၤန့ၢ်ဝဲဒၣ်ဖီၣ်တဘ့ၣ်နီၤ. ဒီးတုၤလၢကစီၤပၤအပျဲၢ်န့ၣ် တ့လီၤဝဲဒၣ်ဖီၣ်တဘ့ၣ်န့ၣ်ဝံၤလီၤန့ၣ် ဖဲန့ၣ်ဘျီဒီး ကစီၤပၤန့ၣ် မၢဝဲဒၣ်အပျဲၢ်သ့ၣ်တဖၣ်န့ၣ် လဲၤယီၤလီၤဝဲဒၣ်အဖိမုၣ်လၢဘၣ်တၢ်ဆါအၢတဂၤ. ဒီးဖဲန့ၣ်ဒီး ပမ့ၢ်ဘၣ်တဲန့ၣ် ကစီၤပၤဒီးနီၢ်ပၤမုၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် လဲၤလီၤဝဲဒၣ်လၢထံကျိနံၤန့ၣ် တုၤလၢအသုသ့ၣ်လဲၤလီၤဝဲဒၣ်တုၤလၢထံကျိနံၤဘျီန့ၣ် ဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ် မၢဝဲဒၣ်ပှၤလဲၤယီၤပာ်လီၤဝဲဒၣ်အဖိမုၣ်လၢဖီၣ်တဘ့ၣ်န့ၣ်အဖီခိၣ်န့ၣ် ဒီးဖဲတုၤလၢကစီၤပၤအပျဲၢ်န့ၣ် လဲၤယီၤပာ်လီၤဝဲဒၣ်ကစီၤပၤအဖိမုၣ်လၢဘၣ်ဝဲဒၣ်တၢ်ဆါအၢတဂၤလၢဖီၣ်တဘ့ၣ်န့ၣ်အဖီခိၣ်ဘျီန့ၣ် ဖဲန့ၣ်ဘျီဒုန့ၣ်ဒီး အဝဲဒၣ်ကစီၤပၤဖိမုၣ်န့ၣ် တဲဘၣ်န့ၢ်ဝဲဒၣ်အမိၢ်ပၢ်န့ၣ်, မိၢ်ပၢ်ဧၢ, ယၤဒုးတၢ်တဘျီညါဒုး ယသးမုာ်လံလၢသုကထိၣ်ထွံလီၤက့ၤယၤလၢထံကျိပူၤ, ယဘၣ်အိၣ်မူတၢ်လၢတၢ်ဆူးတၢ်ဆါလၢဘၣ်ယၤတခါအံၤအဖီခိၣ်န့ၣ်န့ၣ် ယအိၣ်မူဘျဲလံ. အခဲအံၤသုထိၣ်ထွံလီၤယၤလၢထံကျိပူၤ ယလီၤထွံလီၤထွံ ယမ့ၢ်သံဒုးယသးမုာ်လီၤ. ယၤဒုးယအိၣ်မူလၢဟီၣ်ခိၣ်တဘ့ၣ် တၢ်မုာ်တၢ်ယုၢ်ဘၣ်ယၤတအိၣ်နီတမံၤလၢၤဘၣ်နီၤ. ဒီးမ့မ့ၢ်လၢကစီၤပၤဒီးနီၢ်ပၤမုၣ်ဃီန့ၣ် တဲဘၣ်န့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်ဧၢ, နတဘၣ်လိၣ်တဲဒၣ်ယၤန့ၣ်တဂ့ၤ. ပၢ်တဆၢမုၢ်လၢ်လၢနကသံဘၣ်. ပၢ်ဆၢမုၢ်လၢ်လၢမုၢ်ကအိၣ်တနံၤန့ၣ် နကဟဲက့ၤကဒါက့ၤလၢပၢ်အိၣ်ဒံးနီၤ. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် ကစီၤပၤဒီးနီၢ်ပၤမုၣ်န့ၣ် တုၤလၢမၢလီၤဝဲဒၣ်အပျဲၢ်သ့ၣ်တဖၣ်လဲၤပာ်လီၤဝဲဒၣ်အဖိမုၣ်လၢဖီၣ်တဘ့ၣ်န့ၣ်အဖီခိၣ်လီၤန့ၣ် စီၤပၤဖိမုၣ်န့ၣ်အိၣ်လၢမံနီၤန့ၣ် ဟိဆၢထၢၣ်ဆ့ၣ်နီၤတကဲဘၣ်နီၤ. စီၤပၤဖိမုၣ်န့ၣ်အိၣ်လၢမံနီၤလၢလီၢ်မံခိၣ်လၢဖီၣ်တဘ့ၣ်န့ၣ်အဖီခိၣ်လီၤန့ၣ် ဖဲန့ၣ်ဘျီဒီးကစီၤပၤန့ၣ် အဝဲဟံးလီၤန့ၢ်ဝဲဒၣ်ယၣ်တဘ့ၣ်, ကစီၤပၤန့ၣ်ဟံးလီၤန့ၢ်ဝဲဒၣ်ယၣ်တဘ့ၣ်လီၤန့ၣ်နီၤ အဝဲလဲၤဟ့ၣ်ဒုးကးဘၢလီၤဝဲဒၣ်အဖိမုၣ်အလိၤန့ၣ် ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲကစီၤပၤဖိမုၣ်ဟီန့ၣ်နီၤ လၢအစုလိၤန့ၣ် အိၣ်ဝဲဒၣ်ဒီးထံဖှံၣ်ထူနၢ်ဒ့းထူပသံးထူအဆ့ကၤန့ၣ်ဂ့ၤမးနီၤ. ဒီးကစီၤပၤန့ၣ်တုၤလၢအဝဲဟ့ၣ်ဒုးလုးဘၢလီၤဝဲဒၣ်အဖိမုၣ်ဒီးယၣ်တဘ့ၣ်န့ၣ်ဝံၤလီၤန့ၣ်နီၤ ဖဲန့ၣ်ဘျီဒီးကစီၤပၤန့ၣ် အဝဲထိၣ်ထွံလီၤက့ၤဝဲဒၣ်အဖိမုၣ်လၢဘၣ်တၢ်ဆါအၢတဂၤလၢထံကျိပူၤန့ၣ်လီၤနီၤ. ဖဲလၢစီၤပၤဖိမုၣ်န့ၣ် အဝဲ အပၢ်ထိၣ်ထွံလီၤက့ၤဝဲဒၣ်လၢထံကျိတဘိန့ၣ် ပူၤဆၢကတီၢ်န့ၣ်န့ၣ်နီၤ စီၤပၤဒီးနီၢ်ပၤမုၣ်ဒီးအပျဲၢ်သ့ၣ်တဖၣ်န့ၣ် ကွၢ်ထွဲက့ၤဝဲဒၣ်စီၤပၤဖိမုၣ်ခံလၢလီၤထွံဝဲဒၣ်လၢ ပကတဲဖီတဘ့ၣ်န့ၣ်အကိန့ၣ်နီၤ. ဒီးဖဲန့ၣ်ဘျီဒီးစီၤပၤဖိမုၣ်န့ၣ် လီၤထွံလီၤထွံဝံၤအလီၢ်ခံန့ၣ်နီၤ လၢကစီၤပၤအနူၢ်အစီၤန့ၣ်န့ၣ် အိၣ်ဝဲဒၣ်ဒီးစီၤပၤဖိမုၣ်အထိၣ်တဘ့ၣ်နီၤ. ဒီးစီၤပၤဖိမုၣ်အထိၣ်ဖိတဘ့ၣ်န့ၣ်န့ၣ်နီၤ စးထီၣ်ဖဲလၢ အဝဲဒၣ်ပကတဲစီၤပၤဖိမုၣ်န့ၣ် ဘၣ်တၢ်ထိၣ်ထွံလီၤလၢထံကျိဘျီန့ၣ်နီၤ စီၤပၤဖိမုၣ်အထိၣ်ဖိတဘ့ၣ်န့ၣ် လူၤယူၤပိာ်ဝဲဒၣ်စီၤပၤဖိမုၣ်အခံလၢလီၤထွံဝဲဒၣ်လၢထံကျိပူၤန့ၣ်. ဒီးဖဲန့ၣ်ဘျီန့ၣ်နီၤ စီၤပၤဒီးနီၢ်ပၤမုၣ်ဒီးအပျဲၢ်သ့ၣ်တဖၣ်န့ၣ် တုၤလၢထိၣ်ထွံလီၤဝဲဒၣ်အဖိမုၣ်တဂၤန့ၣ်လၢထံကျိပူၤဝံၤလီၤဒီး အသုသ့ၣ်န့ၣ်ဟဲက့ၤထီၣ်က့ၤဝဲဒၣ်လၢနူၢ်ပူၤစီၤပူၤ ဒီးစီၤပၤဒီးနီၢ်ပၤမုၣ်န့ၣ် ဟဲက့ၤထီၣ်က့ၤဝဲဒၣ်လၢနူၢ်ပူၤစီၤပူၤလီၤန့ၣ်နီၤ ဖဲန့ၣ်ဒုး မ့ၢ်ဘၣ်တဲစီၤပၤဒီးနီၢ်ပၤမုၣ်န့ၣ် ဟီၣ်လဲၤကူၣ်လီၤနီၤ. ဖိမုၣ်ဖိလၢဘၣ်တၢ်ဆါအၢတဂၤဒီးကပၤလၢနူၢ်ပူၤစီၤပူၤဒီးပာ်တဘူၣ်လၢၤ ဒီးတၢ်ဆူးတၢ်ဆါလၢဘၣ်အီၤတခါအံၤဒီး ယါက့ၤတဘျါလၢၤဘၣ်အဃိသတးန့ၣ်ဒီး လၢလီၢ်ခံကတၢၢ်န့ၣ်န့ၣ်နီၤ ဖိမုၣ်တဂၤဘၣ်ထိၣ်ထွံလီၤက့ၤဝဲဒၣ်လၢထံကျိပူၤ. စီၤပၤဒီးနီၢ်ပၤမုၣ်န့ၣ်န့ၣ် အိၣ်လၢနူၢ်ပူၤစီၤပူၤန့ၣ် ဟီၣ်လဲၤကူၣ်လီၤနီၤ. တနံၤဘၣ်တနံၤ တနံၤဘၣ်တနံၤန့ၣ် ပှဲၤဒီးတၢ်သူၣ်အုးသးအုး ပှဲၤဒီးတၢ်ဆိကမိၣ်ဆိကမးလီၤနၤ. ဒီးပမ့ၢ်ဘၣ်တဲန့ၣ်နီၤ ဖဲလၢကစီၤပၤအဝ့ၢ်ကပၤန့ၣ်န့ၣ် အိၣ်ဝဲဒၣ်ဒီးပှၤကညီသဝီတဖျၢၣ်နီၤ. ဒီးပှၤကညီကစၢၢ်ခိၣ်သဝီတဖျၢၣ်န့ၣ်န့ၣ်နီၤ ဖဲသဝီတဖျၢၣ်န့ၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးပကတဲ ပှၤပိာ်ခွါဖိအိၣ်ဝဲဒၣ်တဂၤလၢအမ့ၢ်ဝဲဒၣ်ကျီၢ်ကစၢ်နီၤ. ဒီးကျီၢ်ကစၢ်တဂၤန့ၣ်န့ၣ်နီၤ ပှၤကိးဝဲဒၣ်အမံၤလၢဖါဆွဲၣ်နၤဧၢ. ဒီးတၢ်လၢဖါဆွဲၣ်တဂၤခီန့ၣ် ပှၤန့ၣ်ခီန့ၣ် အဝဲကဲဝဲဒၣ်ပှၤပိာ်ခွါတဂၤလၢအိၣ်သဘျ့လီၤနီၤ. ဖါဆွဲၣ်န့ၣ် ကိးမုၢ်နံၤကိးမုၢ်နံၤန့ၣ်န့ၣ်နီၤ အဝဲလဲၤကွၢ်ဝဲဒၣ်ကျီၢ်လၢထံနၢ်ထံခံန့ၣ် ဒီးအဝဲလဲၤကွၢ်ဝဲဒၣ်ကျီၢ်လၢထံနၢ်ထံခံနီၤ. ဘျီဒုန့ၣ်ဒီး ဘၣ်တဘျီတခီၣ်န့ၣ် အဝဲလဲၤကွၢ်ကျီၢ်လၢသဝီချၢ ဘျီဒီးလဲၤစၢလီၤဝဲဒၣ်အကျီၢ်လၢသဝီချၢန့ၣ် ဒီးတၢ်လၢဖါဆွဲၣ်အခီန့ၣ်နီၤ အပၢ်န့ၣ်ကဲဝဲဒၣ်ကသံၣ်သရၣ်ဖးဒိၣ်နၤ. ဒီးကဲကသံၣ်သရၣ်နာ်က့သ့ၣ်န့ၣ် တမ့ၢ်ကသံၣ်သရၣ်လၢပကတဲလၢ အကဲဝဲဒၣ်မၤတၢ်လၢတၢ်ဆါဟံၣ်တမ့ၢ်ဘၣ်နီၤ. တၢ်လၢဖါဆွဲၣ်အပၢ်ဃီန့ၣ်နီၤ ကဲဝဲဒၣ်ကသံၣ်သရၣ်လၢမၤဝဲဒၣ်ဘၣ်ဃးလၢတၢ်အူတၢ်ပီဒီးမ့ၢ်က့ ဝံၤဘျီဒုန့ၣ်ဒီး ဘၣ်ထွဲဘၣ်ဃးလၢကသံၣ်လၢသ့ၣ်ဂံၢ်ဝၣ်ကွဲလၢဘ့ဒီတကပၤနီၤ. ဒီးအဃိန့ၣ်န့ၣ်နီၤ ဖါဆွဲၣ်န့ၣ်န့ၣ် အမိၢ်ပၢ်န့ၣ်မ့ၢ်ဝဲဒၣ်ပှၤတဂၤလၢမၤဘျါဝဲဒၣ်ပှၤတၢ်ဆူးတၢ်ဆါ ဘၣ်တနံၤတခီန့ၣ်နီၤ ဖါဆွဲၣ်န့ၣ် အဝဲလဲၤကွၢ်ဝဲဒၣ်ကျီၢ်လၢသဝီချၢလၢထံကျိနံၤကပၤန့ၣ်, ဒီးဖါဆွဲၣ်န့ၣ် အဝဲလဲၤပျၢ်လီၤဝဲဒၣ်အကျီၢ်တဝီလၢထံကျိနံၤကပၤလီၤဒီး အကျီၢ်န့ၣ်အီၣ်ဆၣ်လံနီၤ. မ့မ့ၢ်လၢဖါဆွဲၣ်အီၤဒီး ဆ့ၣ်နီၤအိၣ်ခိးကွၢ်ဝဲဒၣ်အကျီၢ်အီၣ်ဆၣ်န့ၣ်လၢထံကျိနံၤကပၤလၢသ့ၣ်ဖးဒိၣ်တထူၣ်အခီၣ်ထံးန့ၣ်, ဖါဆွဲၣ်န့ၣ်ဒီး အဝဲဆ့ၣ်နီၤအိၣ်ဝဲဒၣ်ဖဲထံကျိနံၤန့ၣ် အဝဲဆ့ၣ်နီၤအိၣ်အိၣ်အိၣ်လီၤဒီး ထံၣ်ကၠိဝဲဒၣ်လၢထံကျိလၢထးဟီန့ၣ်န့ၣ် ထံၣ်ဝဲဒၣ်တၢ်ဟဲလီၤထွံတခါနီၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် တုၤလၢဖါဆွဲၣ်န့ၣ် အထံၣ်ဝဲဒၣ်တၢ်ဟဲလီၤထွံတခါန့ၣ်ဘျီဒီး အဝဲကွၢ်ဝဲဒၣ်ဟ့ၣ်ဒီး တၢ်တခါဒီးဟဲလီၤထွံဒီးလီၤဂာ်လၢ အလိၤန့ၣ်အိၣ်ဒီးပှၤကညီတဂၤလဲၣ်နၤ, ပှၤကညီတဂၤအိၣ်လၢမံနီၤခီ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်နီၤ တၢ်ဟဲလီၤထွံတခါန့ၣ် ဘၣ်ဝဲဒၣ်လၢ စီၤပၤအဖိမုၣ်နီၤ. စီၤပၤဖိမုၣ်လၢပကတဲဘၣ်ဝဲဒၣ်တၢ်ဆါအၢလၢအပၢ်ထိၣ်ထွံလီၤလၢဖီတဘ့ၣ်န့ၣ်အဖီခိၣ်န့ၣ် ဒီးဖဲန့ၣ်ဘျီဒီး အဝဲဒၣ်ဖါဆွဲၣ်န့ၣ် အဝဲကွၢ်ကွၢ်ကွၢ်ဝဲဒၣ် တၢ်ဟဲလီၤထွံတခါန့ၣ် ဘၣ်လၢဖီဘျီဒီး ဖီခိၣ်ဒီးအိၣ်ဒီးပှၤကညီအပိာ်မုၣ်တဂၤ, တၢ်တခါဒုးဒီးကလဲၣ်နၤ တထံၣ်နီၢ်ခဲနီၢ်ခီၣ်လၢထံကျိတဘိပူၤ တထံၣ်ပှၤဒိးထိတၢ်ဟဲလီၤထွံနီတဘျီဒီး လၢတၢ်တနံၤညါ တၢ်ဟဲလီၤထွံတခါဒုးဒီး ကွၢ်ပၠးဝဲတထံၣ်နၤ. ဖဲန့ၣ်ဘျီဒုးန့ၣ်န့ၣ်နီၤ အဝဲဒၣ်ဖါဆွဲၣ်န့ၣ် အဝဲအိၣ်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 တုၤဝဲဒၣ်လၢတၢ်ပကတဲ စီၤပၤဖိမုၣ်အဖီတဘ့ၣ်န့ၣ် ဟဲလီၤထွံတုၤဝဲဒၣ်လၢဖါဆွဲၣ်အမဲာ်ညါလီၤန့ၣ်နီၤ ဖါဆွဲၣ်ကွၢ်ဒီးအံၤအံၤဒီး တၢ်အံၤဘၣ်လၢ တၢ်ပိာ်မုၣ်တဂၤ အိၣ်လၢမံနီၤ ဒၢးလီၤဝဲဒၣ်ထိတဘ့ၣ်အခီၣ်မုၢ်. ဖဲန့ၣ်ဘျီဒီးဖါဆွဲၣ်န့ၣ် တုၤလၢထံၣ်ဝဲဒၣ်ဟုဖီတဘ့ၣ်န့ၣ် လီၤထွံဒီးပာ်ဝဲဒၣ်ဒီးစီၤပၤဖိမုၣ်တဂၤလီၤန့ၣ်နီၤ လၢန့ၣ်ခီဒီးစီၤပၤဖိမုၣ်န့ၣ် မံကမၣ်ဘၣ်သးလၢဖီတဘ့ၣ်န့ၣ်အဖီခိၣ်န့ၣ် ဖါဆွဲၣ်အီၤဒီးကပျၢ်ကယၢ်န့ၣ် အဝဲလဲၤစံၣ်လီၤလၢထံကျိပူၤလီၤန့ၣ်နီၤ အဝဲလဲၤစံၣ်တွံၢ်န့ၢ်ဝဲဒၣ်ဖီတဘ့ၣ်န့ၣ် ဒီးဖါဆွဲၣ်န့ၣ် အဝဲလဲၤစံၣ်တွံၢ်န့ၢ်ဝဲဒၣ်ဖီတဘ့ၣ်န့ၣ်ဘျီန့ၣ်နီၤ အဝဲဟဲက့ၤတွံၢ်ဝဲဒၣ်လၢထံကၢၢ်နံၤဘျီဒီး အဝဲကွၢ်ဝဲဒၣ်ဒီးတၢ်အဲၣ်ဒီးတၢ်ပိာ်မုၣ်တဂၤဒီး အိၣ်လၢမံနီၤလၢဖီတဘ့ၣ်အဖီခိၣ် မံကမၣ်ဘၣ်ဒီးသးဒီးတၢ်အံၤမ့ၢ်မတဂၤပိာ်မုၣ်တဂၤလဲၣ်နီၤ. ဒီးဖဲလၢဖါဆွဲၣ်န့ၣ် အဝဲလဲၤတွံၢ်ဃီၤဝဲဒၣ်ဖီတဘ့ၣ်န့ၣ် ဟဲက့ၤတွံၢ်ဝဲဒၣ်တုၤလၢကၢၢ်ကပၤထံးဘျီန့ၣ်နီၤ ဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲနီၣ်လီၤသးနၤ. စီၤပၤဖိမုၣ်န့ၣ် အဝဲနီၣ်လိာ်သးဘျီန့ၣ်နီၤ အဝဲထံၣ်ဝဲဒၣ်လၢဖးဆွဲၣ်ဘျီဒီး အဝဲဟီၣ်လီၤ. ဒီးစီၤပၤဖိမုၣ်န့ၣ် ဟီၣ်မးဟီၣ် ဟီၣ်မးဟီၣ်, တုၤလၢစီၤပၤဖိမုၣ်န့ၣ်ဟီၣ်ဘျီန့ၣ်နီၤ ဖးဆွဲၣ်န့ၣ် အဝဲစံးဝဲဒၣ်စီၤပၤဖိမုၣ်န့ၣ်, ဒီးဒ့မုၣ်, နဟီၣ်ဘၣ်မနုၤလဲၣ် နဘၣ်ဟီၣ်ညီတဘၢခီၣ်. ဒီးစီၤပၤဖိမုၣ်ခီဒီးတဲဘၣ်န့ၢ်ဝဲဒၣ် ဖးဆွဲၣ်န့ၣ်, ကၠီဧၢ, မၤသံက့ၤယၤအီၤ, ယၤဒုးယအိၣ်မူတမုာ်လၢၤဘၣ်, တီၢ်သံက့ၤယၤ မၤသံက့ၤယၤအီၤ, ယအိၣ်မူဘျဲလံ. ဒီးဖးဆွဲၣ်အီၤဒီးကနၣ်ဝဲဒၣ်, အၢ နတၢ်တခါအံၤဒီး ကလဲၣ်နတၢ်ပိာ်မုၣ်တဂၤတဲတၢ်ခါမၢလၢမၤသံအီၤတီၢ်သံအီၤ တဲတၢ်ခါတယာ်ခိၣ်တယာ်ခံတဘၣ်လဲၣ်နၤ. ဖးဆွဲၣ်န့ၣ် အဝဲစံးဝဲဒၣ်စီၤပၤဖိမုၣ်န့ၣ်, တမ့ၢ်ဘၣ်ဒ့မုၣ်, ဒီးနတဲတၢ်ခါကၠီတယာ်တဘၣ်လဲၣ်နၤ, နမၢလၢကၠီတီၢ်သံနၤ ကၠီမၤသံနၤ, နတၢ်အံၤနအိၣ်ဟဲလီၤထွံန့ၢ်ဖဲလဲၣ် နတၢ်အံၤ, မတၤတဂၤထိၣ်ထွံလီၤနၤလၢဖီတဘ့ၣ်အဖီခိၣ်လီၤ နတၢ်အံၤနဟဲန့ၢ်ကျဲဖဲလဲၣ်. ဒီးစီၤပၤဖိမုၣ်ခီန့ၣ်နီၤ အဝဲဟီၣ်ဟီၣ်ဟီၣ်ဘျီဒီးတဲဘၣ်န့ၢ်ဝဲဒၣ်ဖးဆွဲၣ်န့ၣ်, ကၠီဧၢ, ယၤအံၤယတၢ်အိၣ်မူယတၢ်ဟဲဝံၤအၢဒိၣ်မး, ယဒိးန့ၢ်ဘၣ်တၢ်ဆါတခါအံၤန့ၣ် မ့ၢ်တၢ်ဆါအၢ, တၢ်ဆါတခါအံၤန့ၣ်နီၤ လၢယဒိးန့ၢ်ဘၣ်အံၤန့ၣ် ပှၤမၤဘိးယၤတဘူၣ်နီတဂၤလၢၤဘၣ်. အဃိသတးန့ၣ်ဒီး ယမိၢ်ယပၢ်ထိၣ်ထွံလီၤက့ၤယၤလၢထံကျိပူၤလံ. ခီဖျိလၢယဒိးန့ၢ်ဘၣ်တၢ်ဆါတခါအံၤအဃိန့ၣ်န့ၣ်နီၤ ယတၢ်အိၣ်မူအံၤန့ၣ် ယအိၣ်မူဘျဲလံ. အဃိန့ၣ်ဒီးမၤသံက့ၤယၤဟီ တီၢ်သံက့ၤယၤ. ဖဲန့ၣ်ဘျီဒီး ဖးဆွဲၣ်အီၤန့ၣ် အဝဲတဲဘၣ်န့ၢ်စီၤပၤဖိမုၣ်န့ၣ်, ဒ့မုၣ်ဧၢ, ပှၤတတဲတၢ်ယၤန့ၣ်ဘၣ်, နတဘၣ်လိၣ်တဲလၢနမၢယမၤသံနၤကၢ်အံၤကၢ်ဘၣ်တဂ့ၤ. အခဲအံၤန့ၣ် နန့ၢ်ဘၣ်တၢ်ဆူးတၢ်ဆါမနုၤလဲၣ်န့ၣ် ယကက့ၤကွၢ်ထွဲက့ၤနၤဒၣ်ဝဲ, ယကတိစၢၤမၤစၢၤနၤနီၤ. ဒီးစီၤပၤဖိမုၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဖးဆွဲၣ်န့ၣ်, ကၠီဧၢ, တဘၣ်လိၣ်မၤစၢၤယၤတဂ့ၤ. ယၤအံၤန့ၣ် ယတၢ်ဆါတခါအံၤန့ၣ် ပှၤယါတဘျါလၢၤဘၣ်. ကသံၣ်သရၣ်အိၣ်လၢထံလီၢ်ကီၢ်တဘ့ၣ်အပူၤ ဝ့ၢ်ဒီတဝ့ၢ်ထံဒီတကီၢ်ဒီတကီၢ်န့ၣ်န့ၣ်, တၢ်ကသံၣ်သရၣ်အဂၤဒီဒူၣ်ဒီထၢန့ၣ် ဟဲယါန့ၢ်တၢ်ဆါခါအံၤတဘျါလၢၤဘၣ်. အဃိန့ၣ် ယၤန့ၣ် ယကဘၣ်သံဒီးတၢ်ဆါတခါအံၤအဃိလီၤ. ဒီးဖးဆွဲၣ်အီၤဒီး အဝဲတဲန့ၢ်စီၤပၤဖိမုၣ်န့ၣ် ဒီးဒ့မုၣ်, နတၢ်ဆူးတၢ်ဆါဒီးပတယါဘၣ်န့ၢ်နၤဒီး နတဲလၢပယါန့ၢ်နတၢ်တဘျါဒံးဘၣ်လံ. တဲဒၣ်ယါန့ၢ်တဂ့ၤ, အိၣ်ခိးကွၢ်တုၤလၢကၠီယါန့ၢ်နၤမ့ၢ်ဘျါမး, ကၠီပၢ်န့ၣ်န့ၣ် အကဲကသံၣ်သရၣ်ဖးဒိၣ်လီၤ. အခဲအံၤန့ၣ် က့ၤပိာ်ကၠီခံ, ကၠီကက့ၤကၠီနၤလၢကၠီဟံၣ်န့ၣ် ကၠီကက့ၤကိးနၤနီၤ, ကၠီကမၢပၢ်, ယပၢ်မၤဘျါန့ၢ်က့ၤနတၢ်ဆါ. ဒီးစီၤပၤဖိမုၣ်ခီဒီး တုၤလၢဖးဆွဲၣ်တဲအီၤဒ်န့ၣ်ဘျီန့ၣ်, အဝဲတဲန့ၢ်ဖးဆွဲၣ်န့ၣ်, အၢယၤ, ကၠီကွၢ်လၢနၤလီၤ, နမ့ၢ်သူၣ်အိၣ်သးအိၣ်ယၤ နမၤစၢၤယၤမ့ၢ်သ့ဒီး နယါဘျါန့ၢ်ယတၢ်ဆါမ့ၢ်ဘျါဒီး ယကသးခုဖးဒိၣ်လီၤ. အခဲဒုးယၤဒုး ဘၣ်ဃးလၢဟီၣ်ခိၣ်တဘ့ၣ် ဘၣ်သးအိၣ်မူန့ၣ်န့ၣ် ယတဘၣ်သးအိၣ်မူဒိၣ်ဒိၣ်လၢၤဘၣ်နီၤ, မ့ၢ်သ့မ့ၢ်ဘၣ်န့ၣ် ယဘၣ်သးသံလံနီၤ, ယတအဲၣ်ဒိးလၢနကမၤစၢၤယၤဘၣ်. ဒီးဖးဆွဲၣ်အီၤဒီးတဲန့ၢ်စီၤပၤဖိမုၣ်န့ၣ်, အၢ ဒ့မုၣ်, တၢ်လၢပကဲထီၣ်ပှၤကညီအံၤန့ၣ် ပတဘၣ်လိၣ်မၤသံမၤဝီလိာ်သးဘၣ်, ပတဘၣ်လိၣ်လဲၤကပၤလိာ်သးဘၣ်. ပကဲထီၣ်ပှၤဟီၣ်ခိၣ်ဖိ ပကဲထီၣ်ပှၤကညီန့ၣ် ပဘၣ်တိစၢၤမၤစၢၤလိာ်သး, ပဘၣ်မၤစၢၤလိာ်သးတဂၤဒီးတဂၤ. အဃိန့ၣ် ခဲန့ၣ်န့ၣ်နီၤ က့ၤပိာ်ကၠီခံ ကၠီကက့ၤကိးနၤ. ဒီးဖဲန့ၣ်ဘျီန့ၣ်နီၤ အဝဲဒၣ်ဖးဆွဲၣ်န့ၣ်န့ၣ် အဝဲကက့ၤကိးဝဲဒၣ်စီၤပၤဖိမုၣ်လၢအဟံၣ်ဘျီဒီး အဝဲလဲၤကူၣ်လီၤဝဲဒၣ်စီၤပၤဖိမုၣ်အယၣ်တဘ့ၣ်လၢ ပကတဲစီၤပၤဟ့ၣ်ဒုးလုာ်လီၤဝဲဒၣ်အဖိမုၣ်န့ၣ်. ဖဲလၢဖးဆွဲၣ်န့ၣ် အဝဲလဲၤကူၣ်လီၤဝဲဒၣ်စီၤပၤဖိမုၣ်အယၣ်တဘ့ၣ်န့ၣ်ဘျီန့ၣ်နီၤ ကွၢ်ဝဲဒၣ်ဒီးစီၤပၤဖိမုၣ်တဂၤအလိၤန့ၣ် အိၣ်ထဲတၢ်ပူၤလီၢ်ပူၤကျဲနီၤ. စီၤပၤဖိမုၣ်အဘ့ၣ်ကျါန့ၣ် ပူၤလီၢ်ထီၣ်ဘၣ်တၢ်ဆါတခါန့ၣ် လီၤပျံၤဒိၣ်မးဒီတဂၤကျၢၤ. နာ်သက့အီၤန့ၣ်နီၤ ဖးဆွဲၣ်န့ၣ်န့ၣ် အဝဲတသးဘၣ်အၢဝဲဒၣ်စီၤပၤဖိမုၣ်အတၢ်ဆူးတၢ်ဆါတခါဘၣ်. ဒီးဖဲလၢဖးဆွဲၣ်န့ၣ် အဝဲကူၣ်လီၤက့ၤဝဲဒၣ်စီၤပၤဖိမုၣ်အယၣ်န့ၣ်န့ၣ်နီၤ အဝဲထံၣ်ဝဲဒၣ်ဒီးတၢ်လီၤဆီလၢအဂၤတမံၤဒီး တၢ်လီၤဆီလၢအဂၤတမံၤန့ၣ်နီၤ အမ့ၢ်ဝဲဒၣ်စီၤပၤဖိမုၣ်အတၢ်ကူတၢ်ကၤကျါန့ၣ်နီၤ မ့ၢ်တၢ်ကူတၢ်ကၤလၢအလုၢ်ဒိၣ်ပှ့ၤဒိၣ် ပှ့ၤဘျီဒီးအကူကၤတၢ်န့ၣ်န့ၣ် တလီၤဂာ်ဝဲမုၢ်ဆ့ၣ်မုၢ်ဂီၤအကူကၤဘၣ်နီၤ. အကူကၤတၢ်ဒ်သိးစီၤလိၣ်စီၤပၤအဖိမုၣ်ဆ့ကၤလီၤ. တုၤလၢဖးဆွဲၣ်န့ၣ်န့ၣ် အဝဲထံၣ်လီၤဝဲဒၣ်တၢ်ပိာ်မုၣ်တဂၤဒီးအတၢ်ကူတၢ်ကၤတခါတလီၤဂာ်ပှၤမုၢ်ဆ့ၣ်မုၢ်ဂီၤဆ့ကၤ, လီၤဂာ်လၢစီၤပၤ စီၤလိၣ်စီၤပၤအဖိမုၣ်တၢ်ကူတၢ်ကၤဟီမး. ဘၣ်ဒီးဒုးတၢ်ပိာ်မုၣ်ဝဲဒုး ကဘၣ်မ့ၢ်ပှၤခိၣ်ပှၤနၢ်ပှၤဘၣ်မူဘၣ်ဒါအဖိမုၣ်လီၤနၤ. ဖဲန့ၣ်ဘျီန့ၣ်န့ၣ် ဖးဆွဲၣ်န့ၣ် အဝဲစံးဝဲဒၣ်စီၤပၤဖိမုၣ်န့ၣ်, ဒ့မုၣ်, နၤအံၤ နဟဲလီၤစၢၤလီၤသွဲၣ်နဘူးနတံၢ်ဆွေမျိုးအိၣ်ဖဲလဲၣ်. နၤအံၤဘၣ်ဒီးဒုး နမိၢ်နပၢ်နဘူးတံၢ်ဆွေမျိုးကဟဲလီၤစၢၤလီၤသွဲၣ်လၢစီၤလိၣ်စီၤပၤအဘူးတံၢ်ဆွေမျိုးဧါသၢ. ဒီးစီၤပၤဖိမုၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဖးဆွဲၣ်န့ၣ်, ကၠီဧၢ, အခဲဒုးနတဘၣ်လိၣ်စံးယၤ, ယဟဲလီၤစၢၤလီၤသွဲၣ်ယဘူးတံၢ်ဆွေမျိုးအိၣ်ဖဲလဲၣ်တဂ့ၤ. နမ့ၢ်ဘၣ်သးသ့ၣ်ညါန့ၣ်န့ၣ် လၢလီၢ်ခံယတၢ်ဆူးတၢ်ဆါမ့ၢ်ဘျါမး ယကတဲပၠးဘၣ်နၤ. အခဲအံၤန့ၣ် နမ့ၢ်ဘၣ်သးက့ၤမၤဘျါန့ၢ်ယတၢ်ဆါအံၤန့ၣ် နမ့ၢ်က့ၤကၠီယၤန့ၣ် က့ၤကၠီယၤခီ, နမ့ၢ်တက့ၤကၠီယၤဘၣ်န့ၣ်န့ၣ် နီၢ်တီၢ်သံက့ၤယၤခီ, ယအိၣ်မူဘျဲလံ. ဒီးဖဲန့ၣ်ဘျီဒီးဖါဆွ့အီၤန့ၣ် အဝဲတစးယံာ်စးထီၣ်စီၤပၤဖိမုၣ်တၢ်နီတမံၤလၢၤဘၣ်. ဒီးဖဲန့ၣ်ဘျီဒီးဖါဆွ့န့ၣ် အဝဲပၢလီၤဝဲဒၣ်ဒီးစီၤပၤဖိမုၣ်လၢဘၣ်တၢ်ဆါအၢတဂၤဘျီဒီး အဝဲက့ၤကၠီၤဝဲဒၣ်လၢဟံၣ်န့ၣ် ဒီးဖဲန့ၣ်ဘျီန့ၣ် ဖါဆွ့န့ၣ် အဝဲက့ၤတုၤလၢဟံၣ်ဘျီဒီး မ့မ့ၢ်လၢအမိၢ်ဒီးအပၢ်န့ၣ် အိၣ်လၢဟံၣ်မဲာ်ညါန့ၣ် အမိၢ်န့ၣ်ခွဲပျီဟံၣ်မဲာ်ညါနၤဧၢနီၤ. မ့မ့ၢ်လၢဖါဆွ့အပၢ်ဒီးဆ့ၣ်နီၤဘျၣ်ဆှါဃဲဃဲဃဲ ဒီးဖါဆွ့အပၢ်ဒီးအဝဲဆ့ၣ်နီၤဘျၣ်ဆှါလီၤဒီး ကွၢ်ဝဲဒၣ်လၢကျဲပူၤန့ၣ် ထံၣ်ကၠိဝဲဒၣ်လၢအဖိခွါဟဲက့ၤယီၤပုၢ်ဝဲဒၣ်ဒီးပှၤကညီတဂၤနၤနီၤ. ဒီးဖါဆွ့အပၢ်န့ၣ် အဝဲကွၢ်ဝဲဒၣ်ထံၣ်ဝဲဒၣ်လၢအဖိခွါဖါဆွ့တဂၤတဂၤဟဲက့ၤယီၤပုၢ်ဝဲဒၣ်ဒီးပှၤကညီတဂၤလီၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိခွါမိၢ်န့ၣ်, ဝ့ၢ် ပှၤမုၣ်ပှၢ်, နကွၢ်ဝဲလၢကျဲပူၤန့ၣ်, တၢ်တဟါညါအဖိခွါတဂၤဒီးဟဲက့ၤပုၢ်ဒီးပှၤကညီတဂၤ မ့ၢ်ဟဲက့ၤပုၢ်ဒီးမတဂၤလဲၣ်. ဖါဆွ့မိၢ်ဒီးအဝဲခွဲးဒၣ်ဒီးကွၢ်စူၣ်ဝဲဒၣ်လၢကျဲပူၤဒီး အၢနီၤ ကဲဃဲနၤနီၤ, ဖိခွါတဂၤတၢ်တနံၤညါဟဲက့ၤဒီးဟဲက့ၤပုၢ်ဒီးပှၤကညီတဂၤ. ဒီးဖဲန့ၣ်ဘျီဒီးဖါဆွ့န့ၣ်တုၤလၢအဝဲဟဲက့ၤတုၤလၢဟံၣ်မဲာ်ညါလီၤန့ၣ်နီၤ, အပၢ်စံးအီၤ, ဒီးဖိခွါ, နဟဲက့ၤပုၢ်ဒီးမတဂၤပိာ်မုၣ်တဂၤလီၤ, နဒၣ်အံၤ, နဒၣ်အသံလံခီဧါ တၢ်ပိာ်မုၣ်တဂၤအံၤ. ဖါဆွ့ဃီန့ၣ် အဝဲတဲဘၣ်န့ၢ်အပၢ်န့ၣ်နီၤ, ပၢ်ဧၢ, တၢ်ပိာ်မုၣ်တဂၤတသံဒံးဘၣ်. ယလဲၤထံၣ်န့ၢ်အီၤလၢထံကျိပူၤန့ၣ်, တၢ်တနံၤညါယလဲၤကွၢ်ကျီၢ်လၢထံကျိနံၤဒီး ယထံၣ်လၢဖီၣ်ဟဲလီၤထွံတဘ့ၣ်, လၢဖီၣ်ဟဲလီၤထွံတဘ့ၣ်န့ၣ် အလိၤဒီးပၢ်ဒီးတၢ်ပိာ်မုၣ်တဂၤအဃိဒီး ခဲန့ၣ်န့ၣ်နီၤ ယဟဲက့ၤပုၢ်က့ၤအီၤ. ဒီးမ့ၢ်ကဲဖိခွါတၢ်ပိာ်မုၣ်တဂၤ အဘၣ်ဒီးတၢ်မနုၤလီၤ မ့ၢ်ယဲနဘၣ်ဟဲက့ၤပုၢ်အီၤ. ဒီးပၢ်တဂၤနကွၢ်ဝဲမး, တၢ်ပိာ်မုၣ်တဂၤအံၤန့ၣ် နကွၢ်ဝဲအလိၤအံၤအိၣ်ထဲတၢ်ပူၤလီၢ်ပူၤကျဲ အတၢ်ဆူးတၢ်ဆါတခါန့ၣ် အိၣ်လၢအလိၤဒီတဂၤကျၢၤလီၤ. ဒီးဖဲန့ၣ်ဘျီဒုဒီး ဖါဆွ့အပၢ်ဃီန့ၣ်န့ၣ် တဲဘၣ်န့ၢ်ဝဲဒၣ်ဖါဆွ့န့ၣ်, အၢ ဖိခွါဧၢ, က့ၤပာ်ထီၣ်တၢ်ပိာ်မုၣ်တဂၤလၢဟံၣ်ပူၤမ့ၢ်ချ့ ပၢ်တဲ, ပၢ်ကကွၢ်ပၠးဝဲအလိၤတထံၣ်ဒီး မ့ၢ်ဘၣ်ဒီးတၢ်မနုၤလဲၣ်နတၢ်အံၤ. ဖဲန့ၣ်ဘျီဒီးဖါဆွ့န့ၣ် အဝဲက့ၤပာ်ထီၣ်ဝဲဒၣ်စီၤပၤဖိမုၣ်န့ၣ်လၢဟံၣ်ပူၤန့ၣ်, ဒီးဖါဆွ့အမိၢ်ဒီးအပၢ်အီၤန့ၣ်နီၤ က့ၤထီၣ်ဝဲဒၣ်လၢဟံၣ်ပူၤလီၤဒီးကွၢ်ဝဲဒၣ်စီၤပၤဖိမုၣ်တဂၤ, အံၤအံၤ, ဒီးဖိခွါ ကစၢ်ဘီကျီ, ဒီးနတၢ်ပိာ်မုၣ်တဂၤဒီးအဘၣ်ဒီးတၢ်မနုၤလဲၣ်, အလိၤအံၤအိၣ်ထဲတၢ်ပူၤလီၢ်ပူၤကျဲ အဘၣ်တၢ်ဆူးတၢ်ဆါတကလးလီၤပျံၤတၢ်လီၤ. ဒီးဖါဆွ့အီၤန့ၣ်နီၤ အဝဲတဲန့ၢ်အပၢ်န့ၣ်, သ့ၣ်ညါလၢၤဘၣ်ပၢ်, အဝဲဒၣ် တၢ်ပိာ်မုၣ်တဂၤမ့ၢ်အဘၣ်ဒီးတၢ်ဆူးတၢ်ဆါတခါဒီး မနုၤတမံၤလဲၣ်ဒုးတသ့ၣ်ညါလၢၤက့ဘၣ်. ဘၣ်ဒီးဒုး နကဘၣ်မၤဘျါန့ၢ်က့ၤအတၢ်ဆါတခါအံၤလီၤ. ဒီးဖဲန့ၣ်ဘျီဒီးဖါဆွ့အပၢ်န့ၣ် ကွၢ်ဝဲဒၣ်လၢစီၤပၤဖိမုၣ်တဂၤအံၤန့ၣ် အဘၣ်တၢ်ဆူးတၢ်ဆါတခါအံၤ မ့ၢ်တၢ်ဆါလၢအလီၤပျံၤနီၤ, မ့ၢ်ဝဲဒၣ်တၢ်ဆါအၢတကလုာ်လီၤ. ဒီးဖဲန့ၣ်ဘျီန့ၣ် ဖါဆွ့အပၢ်န့ၣ် အဝဲကွၢ်ဝဲဒၣ်လၢစီၤပၤဖိမုၣ်တဂၤဒီး ကူတၢ်ကၤတၢ်ဒီး တလီၤဂာ်ပှၤမုၢ်ဆ့ၣ်မုၢ်ဂီၤအကူအကၤ, အကူတၢ်ကၤတၢ်န့ၣ် ဟဲလၢစီၤလိၣ်စီၤပၤအစၢၤအသွဲၣ်အတၢ်ကူတၢ်ကၤနၤဧၢ. ဖဲန့ၣ်ဘျီန့ၣ် ဖါဆွ့အပၢ်န့ၣ် စံးဝဲဒၣ်ဖါဆွ့န့ၣ်, ဖိခွါ, ဒီးနတၢ်ပိာ်မုၣ်တဂၤအံၤ ပှၤဝဲဒုးကဘၣ်မ့ၢ်စီၤလိၣ်စီၤပၤအဘူးတံၢ်ဆွေမျိုး အဖိမုၣ်ဧါ, အဖိဒိၣ်ကၢ်လံၤဧါ တမံၤမံၤလီၤသု. အကူတၢ်ကၤတၢ် တၢ်ကူတၢ်ကၤကျါ တလီၤဂာ်ပှၤမုၢ်ဆ့ၣ်မုၢ်ဂီၤအကူအကၤဒီး အတၢ်ကူတၢ်ကၤကျါအံၤလၢအကူအသိးဝဲန့ၣ် လီၤဂာ်လၢပှၤတၢ်အိၣ်တၢ်ယၢၤ ပှၤခိၣ်ပှၤနၢ်စီၤလိၣ်စီၤပၤ အဘူးတံၢ်ဆွေမျိုးကူကၤတၢ်လီၤ. ဒီးဖါဆွ့အီၤန့ၣ် အဝဲတဲန့ၢ်ပၢ်န့ၣ်, အၢ သ့ၣ်ညါလၢၤဘၣ်ပၢ်, ခဲဒုးတၢ်ရ့ဒိၣ်န့ၣ်လၢ နကဘၣ်မၤဘျါန့ၢ်က့ၤ အဝဲဒၣ်ဒ့မုၣ်တဂၤအတၢ်ဆူးတၢ်ဆါလီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် စီၤပၤဖိမုၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖါဆွ့အပၢ်န့ၣ်, ဒ်ဧၢ, ယၤဒုး နမၤဘျါန့ၢ်တၢ်ဆါမ့ၢ်ဘျါဒီးမၤဘျါဃီ, နမၤဘျါမ့ၢ်တန့ၢ်လၢၤဘၣ်န့ၣ် တီၢ်သံက့ၤယၤ, ယအိၣ်မူလၢဟီၣ်ခိၣ်တဘ့ၣ်ဘျဲလံ. ယတၢ်ဆါတခါဒုး မ့ၢ်တၢ်ဆါလၢအအၢကတၢၢ်လၢဟီၣ်ခိၣ်တဘ့ၣ်အချၢလီၤ. ခီဖျိလၢယဒိးန့ၢ်ဘၣ်တၢ်ဆါတခါအံၤအဃိန့ၣ် ယမိၢ်ယပၢ်သ့ၣ်တဖၣ်န့ၣ် တလီၤကီယၤလၢၤဘၣ် ထိၣ်ထွံလီၤက့ၤယၤလၢထံကျိပူၤ. အခဲဒီးသုမ့ၢ်မၤဘျါန့ၢ်က့ၤယတၢ်ဆါဒီးမၤဘျါန့ၢ်က့ၤယၤ, သုမၤဘျါန့ၢ်ယၤမ့ၢ်တသ့လၢၤဘၣ်ဒီးတီၢ်သံက့ၤယၤဟီ. ဒီးဖါဆွ့အပၢ်ဃီဒီး အဝဲကွၢ်လီၤဝဲဒၣ်စီၤပၤဖိမုၣ်တဂၤဘၣ်ဝဲဒၣ်တၢ်ဆါတခါအံၤဘျီန့ၣ် တဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, အတဘၣ်တၢ်နီတမံၤဘၣ် တၢ်ဖိဒိၣ်မုၣ်, နတၢ်ဆူးတၢ်ဆါတခါန့ၣ် အဘျါက့ၤသ့လီၤ. ယကမၤဘျါန့ၢ်နၤဒၣ်ဝဲ. နာ်က့အီၤန့ၣ် နတၢ်ဆါတခါဒုးမ့ၢ်ဘၣ်ဃုန့ၢ်နၤအကသံၣ်ဖဲဒူပူၤသဝီပူၤဒုးဃုန့ၢ်နၤတဘၣ်ဘၣ်. ကဘၣ်လဲၤဃုန့ၢ်နၤလၢကစၢၢ်ခိၣ်ကလိကျါလၢပှၢ်ကျါလီၤ. နတၢ်ဆါတခိၣ်အံၤအကသံၣ်ဒုးဃုဘၣ်ကီတစဲး. နာ်သက့အီၤန့ၣ် နတၢ်ဆါဝဲဒုးအကဘျါဒၣ်တၢ်လီၤ တဘၣ်လိၣ်ကိၢ်တဂ့ၤဒ်ဒဲး. ဒီးဖဲန့ၣ်ဘျီဒီး ဖါဆွ့အီၤန့ၣ် အဝဲတဲန့ၢ်ပၢ်န့ၣ်, ဒီးပၢ်မ့ၢ်ကဲ ဒ်သိးလၢဒ့မုၣ်တဂၤအံၤ အတၢ်ဆါကဘျါဝဲန့ၣ် မ့ၢ်ဘၣ်လဲၤဟံးန့ၢ်ကသံၣ်န့ၣ် ကဘၣ်လဲၤဟံးန့ၢ်ဖဲလဲၣ်ပၢ်. တဲဘၣ်ယၤတထံၣ် ယကလဲၤဟံးန့ၢ်အကသံၣ်တခါ ယကလဲၤဃုန့ၢ်အီၤဒၣ်ဝဲ. ဒီးပၢ်ဃီန့ၣ်ဒီးတဲန့ၢ်အီၤန့ၣ် ဖိခွါဧၢ, ကသံၣ်တခိၣ်ဒုး နကလဲၤဃုန့ၢ်နကမၤန့ၢ်အဂီၢ်ဒီး ကီဒိၣ်မးလီၤ. ကသံၣ်ဝဲန့ၣ် နကဘၣ်လဲၤဟံးန့ၢ်အီၤန့ၣ် နကဘၣ်လဲၤဟံးဝဲဒၣ်လၢပှၢ်ဖးဒိၣ်ပူၤ. ဒီးကသံၣ်ဝဲန့ၣ် အကဲဝဲဒၣ်ကသံၣ်တမံၤလၢအမ့ၢ်ဝဲဒၣ်သ့ၣ်တခိၣ်, သ့ၣ်တခိၣ်န့ၣ်န့ၣ်နီၤ အကဲဝဲဒၣ်မ့ၢ်ဝဲဒၣ်သ့ၣ်တၢ်မူ, တၢ်လၢသ့ၣ်တၢ်မူတခိၣ်အံၤန့ၣ်န့ၣ်နီၤ အကဲဝဲဒၣ်ပှၤမုၢ်ဆ့ၣ်မုၢ်ဂီၤ ပှၤကလီကလးလၢအတၢ်ဘူၣ်တၢ်တီၢ်မ့ၢ်တဂ့ၤဘၣ်န့ၣ် တထံၣ်န့ၢ်ဘၣ်. ကဘၣ်မ့ၢ်ပှၤတဂၤလၢအတၢ်ဘူၣ်တၢ်တီၢ်ဂ့ၤအကါဂ့ၤမးဒီး ကထံၣ်န့ၢ်ဝဲဒၣ်သ့ၣ်တခိၣ်အံၤလီၤ. အဃိန့ၣ် သ့ၣ်တခိၣ်ဒုးနလဲၤဃုကလီကလးတညီဘၣ် ပၢ်တဲ. ဖါဆွ့အီၤန့ၣ် အဝဲတဲန့ၢ်အပၢ်န့ၣ် တလိၣ်ဘၣ်ပၢ်, ယကလဲၤဒၣ်ဝဲ, လၢဒ့မုၣ်တဂၤအတၢ်ဆူးတၢ်ဆါကဘျါအဂီၢ်ဒုး ယကလဲၤဒၣ်ဝဲ. အခဲအံၤန့ၣ်န့ၣ် ယကျီၢ်ဒီးယဃဲၤဒီးယကွၢ်န့ၣ် အိၣ်တီၢ်က့ၤလၢပှၢ်ပူၤဒံး, ယကလဲၤဃုက့ၤ ယကလဲၤပိာ်ကၠိက့ၤယကျီၢ်ဒီးယဃဲၤယကွၢ်မ့ၢ်ဝံၤဘျီန့ၣ် ယကလဲၤဃုလိာ်ဒီးသ့ၣ်တခိၣ်လၢနတဲဘၣ်ယၤလၢမ့ၢ်ဝဲဒၣ်ကသံၣ်ဖးဒိၣ်တခိၣ်န့ၣ်. ဒီးဖဲန့ၣ်ဘျီဒီး မ့မ့ၢ်လၢဖါဆွ့အမိၢ်န့ၣ်နီၤ တဲဘၣ်န့ၢ်ဝဲဒၣ်ဖါဆွ့န့ၣ်, ဖိခွါဧၢ, နမ့ၢ်လဲၤန့ၣ်လဲၤဂ့ၤဂ့ၤနီၤ မိၢ်တဲ, နကလဲၤဃုကသံၣ်လၢပှၢ်ဖးဒိၣ်ပူၤန့ၣ် လဲၤန့ၣ်လဲၤဂ့ၤဂ့ၤ, မ့ၢ်ဟဲက့ၤဒီးဟဲက့ၤမ့ၢ်ဆိယ့နီၤ တဘၣ်လိၣ်ဟဲက့ၤစဲးခံဒိၣ်တလၢတဂ့ၤ, မ့ၢ်ဟဲက့ၤန့ၣ်ဟဲက့ၤလၢမုၢ်တချုးဟါဒံးဘၣ်. ဒီးဖါဆွ့အီၤဒီးအဝဲတဲန့ၢ်အမိၢ်န့ၣ်န့ၣ်, ဘၣ်လိၣ်ကိၢ်တဂ့ၤမိၢ်, လၢဒ့မုၣ်တဂၤအံၤ အတၢ်ဆူးတၢ်ဆါအကသံၣ် ယကန့ၢ်န့ၢ်အဂီၢ်န့ၣ် ယကလဲၤဒၣ်ဝဲ. ဒီးဖဲန့ၣ်ဘျီဒုန့ၣ်န့ၣ် ဖါဆွ့အပၢ်အီၤဒီးတဲန့ၢ်ဖါဆွ့န့ၣ်, ဖိခွါ နမ့ၢ်လဲၤန့ၣ်လဲၤတခီ လဲၤမ့ၢ်ချ့, လဲၤမ့ၢ်ချ့မ့ၢ်ဝံၤဒီးမုၢ်တချုးဟါဘၣ်န့ၣ် ဟဲက့ၤမ့ၢ်ဆိယ့. ပှၢ်မ့ၢ်တၢ်တဝီညါန့ၣ် ဖါဆွ့န့ၣ် အဝဲပိာ်လီၢ်ကျဲလီၤဒီးအဝဲလဲၤလီၤ. မ့မ့ၢ်လၢဖါဆွ့အမိၢ်ဒီးအပၢ်န့ၣ်နီၤ ကွၢ်ထွဲက့ၤဝဲဒၣ်စီၤပၤဖိမုၣ်လၢဟံၣ်ပူၤန့ၣ် ဒုးအီဆိဝဲဒၣ်ကသံၣ်တစဲးတမှဲးလီၤန့ၣ်ဒီး ပဲန့ၢ်ဝဲဒၣ်ဒီးအတၢ်ပူၤလီၢ်မနုၤမတၤ, ဒီးစီၤပၤဖိဒီး စီၤပၤအဖိမုၣ်န့ၣ်ဒီး မ့ၢ်ဘၣ်တဲန့ၣ် အိၣ်လၢလီၢ်မံခိၣ်န့ၣ်န့ၣ်နီၤ ကအုၣ်လဲၤကူၣ်လီၤနီၤ. အတၢ်ဆါအတၢ်ပူၤလီၢ်လၢအိၣ်ဝဲဒၣ်လၢအစုလိၤအမိၢ်ပှၢ်လိၤတကျါန့ၣ် အတၢ်ဘၣ်ဘ့ၣ်ကိၣ်အူနၤနီၤ, ကအုၣ်ဘၣ်ညါ. ဒီးဖဲန့ၣ်န့ၣ်နီၤ ပမ့ၢ်ဘၣ်တဲလၢဖါဆွ့ကီးဒီး အဝဲပိာ်လီၤဝဲဒၣ်ကျဲလီၤန့ၣ် အဝဲလဲၤလီၤ. ဖါဆွ့န့ၣ် အဝဲလဲၤလဲၤလဲၤနာ်က့သ့ၣ်န့ၣ်နီၤ အဝဲတလဲၤဃုဆိကျီၢ်ဘၣ်နၤဧၢ, အဝဲလဲၤလၢပှၢ်ပူၤန့ၣ် အဝဲလဲၤထီၣ်ဃုဆိဝဲဒၣ်သ့ၣ်တၢ်မူတခိၣ်လၢအပၢ်တဲဘၣ်အီၤန့ၣ်. ဒီးဖါဆွ့န့ၣ်ဒီး အဝဲလဲၤလဲၤလဲၤဘျီန့ၣ်နီၤ အဝဲလဲၤတုၤဝဲဒၣ်လၢပှၢ်တဘ့ၣ်န့ၣ်အပူၤလီၤန့ၣ် အဝဲထံၣ်ဝဲဒၣ်ထိၣ်ဖိတဘ့ၣ်နၤ. ဒီးထိၣ်ဖိတဘ့ၣ်န့ၣ်န့ၣ်နီၤ ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် အဝဲအိၣ်ဝဲဒၣ်လၢဟီၣ်ခိၣ်ဖျၢၣ်လိၤန့ၣ် အလီၤတဲာ်လီၤဒီးအဒံးဘၣ်ဒိတကပၤနီၤ. ဒီးထိၣ်ဖိတဘ့ၣ်န့ၣ် တုၤလၢအဒံးဘၣ်ဒိဝဲ ဒံးဘၣ်ဒိတဘျီန့ၣ် အယူၤတကဲလၢၤဘၣ်နီၤ. ဒီးဖဲန့ၣ်ဘျီဒီး ပကတဲဖါဆွ့န့ၣ် အဝဲလဲၤဘျီဒီးထံၣ်ဝဲဒၣ်လၢထိၣ်ဖိတဘ့ၣ်ဘၣ်ဒိဘျီန့ၣ်နီၤ ဖါဆွ့န့ၣ် တဲန့ၢ်ဝဲဒၣ်ထိၣ်ဖိတဘ့ၣ်န့ၣ်, ထိၣ်ဖိ, နလီၤသးကညီၤတၢ်လဲၣ်ဒီး နယူၤတသ့လၢၤမုၢ်နဒၣ်အံၤ နဒံးတဘ့ၣ်ဒီးဘၣ်ဒိသွံၣ်လီၤပှီၤယူၤတဘၢဘၢ, နဒၣ်ဒုးဘၣ်ဒီးဒုး ယကဘၣ်ယါဘျါန့ၢ်က့ၤ နဒံးတကပၤအံၤလီၤ. ဒီးဖဲန့ၣ်ဘျီန့ၣ်နီၤ ဖါဆွ့န့ၣ် အဝဲလဲၤထၢလီၤန့ၢ်ဝဲဒၣ်ထိၣ်ဖိတဘ့ၣ်န့ၣ်, တုၤလၢဖါဆွ့န့ၣ် အဝဲလဲၤထၢလီၤန့ၢ်ဝဲဒၣ်ထိၣ်ဖိတဘ့ၣ်န့ၣ်ဘျီန့ၣ်နီၤ အဝဲတဲဘၣ်န့ၢ်ထိၣ်ဖိန့ၣ်, ထိၣ်ဖိဧၢ, ဘၣ်မနုၤဃိလၢနဒံးတကပၤအံၤ အဘၣ်ဘၣ်ဒိလဲၣ်. ထိၣ်ဖိတဘ့ၣ်န့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဖါဆွ့န့ၣ်, တၢ်ပိာ်ခွါဧၢ, ယၤအံၤန့ၣ် ဘၣ်မနုၤဃိလၢယဒံးတဘ့ၣ်ဘၣ်ဘၣ်ဒိလဲၣ်န့ၣ်, ခီဖျိလၢ ပှၤကညီခးယၤအဃိန့ၣ်မ့ၢ်နီၤ ယဒံးတကပၤအံၤန့ၣ် ဘၣ်ဒိက့ၤ, အခဲဒုးယကဘၣ်ယူၤအီၤဒီးယယူၤတကဲလၢၤဘၣ်. အခဲဒုး ယစံးဘျုးနၤလၢ နသူၣ်အိၣ်သးအိၣ်ယၤလၢနတမၤသံယၤဘၣ်ဒီး နကက့ၤကၠီၤနကယၤဒီး နကမၤဘျါန့ၢ်က့ၤယတၢ်ဆါ. ဒီးဖါဆွ့န့ၣ်တဲဘၣ်န့ၢ်ထိၣ်ဖိတဘ့ၣ်န့ၣ်န့ၣ်, တဘၣ်လိၣ်ကိၢ်တဂ့ၤထိၣ်ဖိ, ယကက့ၤကိးနၤလၢယဟံၣ် ယကမၢယပၢ်ယါဘျါန့ၢ်က့ၤနတၢ်ဆါဒၣ်ဝဲ, ယပၢ်န့ၣ်န့ၣ် အကဲကသံၣ်သရၣ်ဖးဒိၣ်လီၤ. အခဲအံၤန့ၣ် ယကက့ၤကၠီၤနၤလၢယဟံၣ်နီၤ. ဒီးဖဲန့ၣ်ဘျီဒီးဖါဆွ့န့ၣ် အဝဲကၠီၤလီၤဝဲဒၣ်ထိၣ်ဖိတဘ့ၣ်န့ၣ်ဘျီန့ၣ်ဒီး အဝဲဟဲက့ၤလီၤ. ဒီးကွၢ်ဒီးဝဲဒၣ်လၢမုၢ်ဘၣ်လါဘၣ်လံအဃိသတးန့ၣ်ဒီး ဖါဆွ့န့ၣ် အဝဲကစဲးလဲၤဃုဝဲဒၣ်သ့ၣ်ကသံၣ်လၢပကတဲအပၢ်တဲအီၤတခိၣ်န့ၣ် အဝဲလဲၤလူၤဃုဝဲဒၣ်အဂီၢ်န့ၣ် တၢ်ဆၢကတီၢ်တအိၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် ဖါဆွ့န့ၣ် အဝဲကၠီၤလီၤဝဲဒၣ်ဒီးထိၣ်ဖိတဘ့ၣ်န့ၣ် ဟဲက့ၤဘျီန့ၣ် အဝဲဟဲက့ၤလူၤဃုလိာ်ဝဲဒၣ်ဒီးအကျီၢ်တဂီၢ် ဘျီဒီးဟဲက့ၤကၠီၤဝဲဒၣ်ဒီးဃဲၤဒီးကွၢ်လီၤန့ၣ် အဝဲဟဲက့ၤက့ၤလၢဟံၣ်. တုၤလၢဖါဆွ့န့ၣ် အဝဲဟဲက့ၤတုၤလၢဟံၣ်ဘျီန့ၣ် ဖဲန့ၣ်ဘျီဒီးဖါဆွ့အမိၢ်ပၢ်န့ၣ် အိၣ်ခိးကွၢ်လၢ်အဖိခွါဖါဆွ့ခိၣ်လံနီၤ. မ့ၢ်ဖိခွါတဂၤလဲၤဃုဝဲဒၣ် ကသံၣ်သ့ၣ်တၢ်မူတခိၣ်န့ၣ် မ့ၢ်န့ၢ်ဧါတန့ၢ်ဧါဒုးတဲတဘၣ်က့ဘၣ်နီၤ. ဒီးတုၤလၢဖါဆွ့န့ၣ် အဝဲက့ၤတုၤလၢဟံၣ်ဘျီန့ၣ်နီၤ အပၢ်စံး, ဖိခွါ, ဒီးဆူလီၤပၢ်တဲ, နလဲၤဃုကသံၣ်လၢအဝဲဒၣ်သ့ၣ်တၢ်မူတခိၣ်န့ၣ်န့ၣ် မ့ၢ်နန့ၢ်ဘၣ်က့ဧါနၤ. ဒီးဖါဆွ့အီၤဒီးအဝဲတဲန့ၢ်အပၢ်န့ၣ် ပှၤပၢ်ဧၢ, သ့ၣ်တခိၣ်န့ၣ်ဒုးဟးလူၤဃုတဘၣ်ဘၣ်နၤပၢ်. အဃိန့ၣ်န့ၣ် ဘၣ်ဒီးဒုးသ့ၣ်တခိၣ်န့ၣ် ကဘၣ်လဲၤဃုဒီးလၢခံတနံၤမးလီၤ. တၢ်တဟါညါမုၢ်ဟါန့ၢ်ယၤလံဒီး ယဟးလူၤဃုသ့ၣ်တခိၣ်န့ၣ် ဃုဃုဃုတဘၣ်လၢၤဘၣ်လီၤဒီး ယဟဲက့ၤဆူဘၣ်. ဒီးအပၢ်န့ၣ်ဒီးတဲန့ၢ်အီၤန့ၣ်, ဖိခွါဃုမ့ၢ်တဘၣ်ဘၣ်ဆိတဘၣ်တၢ်နီတမံၤဘၣ်, လဲၤဃုဒီးလၢခဲအံၤဂီၤတနံၤမး. ဒီးဖဲန့ၣ်ဘျီဒီးအမိၢ်န့ၣ် ထံၣ်လၢအဝဲဒၣ် ဖါဆွဲၣ်န့ၣ် ကၠီၤဝဲဒၣ်ဒီး ထိၣ်ဖိတဘ့ၣ်လီၤဒီးအမိၢ်စံး, ဒီဖိခွါ, နတၢ်အံၤနဟဲက့ၤကၠီၤဒီးထိၣ်ဖိတဘ့ၣ်ဒီး နလဲၤန့ၢ်န့ၢ်ထိၣ်ဖိတဘ့ၣ်ဖဲလဲၣ်. ဒီးဖါဆွဲၣ်အီၤန့ၣ် တဲန့ၢ်အမိၢ်န့ၣ်, ဒီးမိၢ် ထိၣ်ဖိတဘ့ၣ် ယလဲၤလၢပှၢ်ဖးဒိၣ်ဖဲလၢယလဲၤဃုကသံၣ်သ့ၣ်တၢ်မူတခိၣ်န့ၣ်ဒီး ယတိၢ်လၢထိၣ်ဖိတဘ့ၣ်မးနီၤ. ထိၣ်ဖိတဘ့ၣ်န့ၣ် အဘၣ်ဒိမး အဒံးဘၣ်ဒိအဃိန့ၣ်ဒီး ယထံၣ်လၢအယူၤတကဲလၢၤဘၣ်အဃိသတးန့ၣ် ယလဲၤထၢန့ၢ်အီၤ. ယကမၢပၢ်ယါဘျါန့ၢ်က့ၤ အဒံးလၢအဘၣ်ဒိတၢ်ပူၤလီၢ်တခါတထံၣ်. ဒီးဖဲန့ၣ်န့ၣ်နီၤ အဝဲဒၣ် ပကတဲထိၣ်ဖိတဘ့ၣ်န့ၣ် တုၤလၢအဝဲထံၣ်လီၤဝဲဒၣ်စီၤပၤဖိမုၣ်လီၤဒီး အဝဲမၤသီၣ်လီၤအကလုၢ်, အံၤအံၤ ကစၢ်ဘီကျီ, ယကစၢ်မုၣ်တဂၤဟဲတုၤလၢယခီမုၢ်, ယကစၢ်မုၣ်တဂၤလီၤမၢ်သဒၣ်ယၤဖးယံာ်လံဒီး ယဆိကမိၣ်သးလၢအသံလံနီၤ, ယတဆိကမိၣ်လၢအိၣ်မူဒံးဘၣ်, တၢ်နီၢ်ခီယကစၢ်မုၣ်တဂၤအံၤန့ၣ် ဟဲတုၤလီၤလၢတၢ်လီၢ်တတီၤအံၤ. ဒီးတုၤလၢထိၣ်ဖိတဘ့ၣ်န့ၣ် အဝဲတဲလီၤဝဲဒၣ်တၢ်ကတိၤယါန့ၣ် တဘျီဃီဘျီဒုန့ၣ်န့ၣ်နီၤ, စီၤပၤဖိမုၣ်ဒီးအဝဲကွၢ်ဝဲဒၣ်ဒီးထိၣ်တဘ့ၣ်ဒီးဘၣ်လၢအထိၣ်လီၤဒီးနီၤ. ဘၣ်မနုၤဃိလဲၣ် ထိၣ်ဖိတဘ့ၣ်န့ၣ်နီၤ အမ့ၢ်ဝဲဒၣ်စီၤပၤဖိမုၣ်အထိၣ်ဖိတဘ့ၣ်လၢ အိၣ်ဒီးစီၤပၤဖိမုၣ်ဖဲလၢစီၤပၤဖိမုၣ်အိၣ်လၢနူၢ်ပူၤစီၤပူၤအဆၢကတီၢ်န့ၣ်န့ၣ်. ဒီးဖဲန့ၣ်ဘျီန့ၣ် စီၤပၤဖိမုၣ်န့ၣ် တုၤလၢအဝဲထံၣ်လီၤဝဲဒၣ်အထိၣ်ဖိတဘ့ၣ်လၢ အဝဲဒၣ်ဖါဆွဲၣ်က့ၤကၠီၤလီၤန့ၣ်နီၤ, စီၤပၤဖိမုၣ်န့ၣ်ဒီးအဝဲသူၣ်ခုသးခုလီၤဒီးတဲဘၣ်န့ၢ်ဝဲဒၣ်ထိၣ်ဖိတဘ့ၣ်န့ၣ်, အ့ ထိၣ်ဖိ, နတၢ်အံၤ နဟဲတုၤဒီးလၢတၢ်လီၢ်တတီၤအံၤလၢကျဲဒ်လဲၣ်. ဒီးထိၣ်ဖိတဘ့ၣ်န့ၣ်ခီဒီး အဝဲတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, စးထီၣ်လၢနတအိၣ်လၢနူၢ်ပူၤစီၤပူၤလၢၤဘၣ်န့ၣ်န့ၣ် ယၤနာ်က့သ့ၣ်န့ၣ် ယအိၣ်တမုာ်ဘၣ်. ဖဲလၢနဟးလီၤလၢနူၢ်ပူၤစီၤပူၤ နပၢ်ထိၣ်ထွံလီၤနၤလၢထံကျိပူၤအဆၢကတီၢ်န့ၣ်န့ၣ် ယလူၤပိာ်နခံတဘိယူၢ်ဃီလီၤ. ခီဖျိလၢယလူၤပိာ်နခံတဘိယူၢ်ဃီအဃိသတးန့ၣ်နီၤ, ယဟဲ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 လၢကျဲဒီးယလူၤပိာ်နခံဆၢကတီၢ်န့ၣ်န့ၣ် ပှၤကညီထံၣ်ယၤလၢကျဲဒီးပှၤကညီခးယၤနီၤ. ဒီးဖဲန့ၣ်န့ၣ်နီၤ ယဒံးဘၣ်ဒိအဃိသတးန့ၣ်ဒီး ယယူၤတကဲလၢၤဘၣ်ဘျီန့ၣ် ယဘၣ်အိၣ်တီၢ်ဝဲဒၣ်လၢကျဲတီၤလိၤန့ၣ်လီၤ. အခဲအံၤဒီး ပှၤကညီခွါတဂၤအံၤ လဲၤထံၣ်န့ၢ်ယၤလၢယဘၣ်ဒိအဃိသတးန့ၣ်နီၤ အဝဲဟဲက့ၤကၠီၤက့ၤယၤဒ်သိးကမၤဘျါက့ၤယတၢ်ဆါလီၤ. ဒီးဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲန့ၣ် အဝဲဒၣ်စီၤပၤဖိမုၣ်ဒီးအထိၣ်ဖိတဘ့ၣ်န့ၣ် အသုသ့ၣ်ထံၣ်လီၤဘၣ်သကိးက့ၤသးနီၤ. ဒီးမ့မ့ၢ်လၢဖါဆွဲၣ်အပၢ်န့ၣ်နီၤ တဲဘၣ်န့ၢ်ဝဲဒၣ်ဖါဆွဲၣ်န့ၣ်, ဖိခွါဧၢ, နထိၣ်တဘ့ၣ်န့ၣ် အတဲဒၣ်သ့မူၤနီၢ်မၢဖိခွါ, နထိၣ်တဘ့ၣ်ဘၣ်လၢ အဝဲဒၣ် နဒ့မုၣ်တဂၤအံၤအထိၣ်ဃီဒီး အခဲနထိၣ်တဘ့ၣ်န့ၣ် နတဲလၢအဒံးဘၣ်ဒိတကပၤန့ၣ် ဖဲလဲၣ်နပျးဘၣ်ပၢ်တထံၣ် ပၢ်ကမၤဘျါန့ၢ်က့ၤအဒံးဘၣ်ဒိဘၣ်ထံးအတၢ်ပူၤလီၢ်တကျါ. ဒီးဖဲန့ၣ်ဘျီန့ၣ်နီၤ ဖါဆွဲၣ်န့ၣ် အဝဲဟ့ၣ်လီၤဝဲဒၣ်အပၢ်လၢပကတဲစီၤပၤဖိမုၣ်အထိၣ်ဖိတဘ့ၣ်လၢအဘၣ်ဒိန့ၣ်. ဒီးဖဲန့ၣ်ဘျီဒီး ဖါဆွဲၣ်အပၢ်န့ၣ်နီၤ အဝဲဟံးလီၤန့ၢ်ဝဲဒၣ် ထိၣ်ဖိတဘ့ၣ်လၢအဒံးဘၣ်ဒိလီၤဒီး ပဲလီၤန့ၢ်ဝဲဒၣ်ကသံၣ်တၢ်ပူၤလီၢ်မနုၤမတၤမူးမူးနီၢ်နီၢ်ကူစါယါဘျါဝဲဒၣ်နီၤ. ဒီးဖဲန့ၣ်ဘျီန့ၣ်နီၤ တၢ်တဟါန့ၣ်ဒီး ပမ့ၢ်ဘၣ်တဲန့ၣ် အဝဲဒၣ် ဖါဆွဲၣ်ဒီးအမိၢ်ဒီးအပၢ်ဒီးစီၤပၤဖိမုၣ်ဒီးထိၣ်ဖိတဘ့ၣ်န့ၣ် အသုသ့ၣ်မံဝဲဒၣ်ဖဲဟံၣ်န့ၣ်, တုၤလၢမုၢ်ဆ့ၣ်ထီၣ်မုၢ်ဂီၤခီလီၤန့ၣ်နီၤ ဖါဆွဲၣ်အမိၢ်ပၢ်န့ၣ် ဟိးဆၢထၢၣ်ဖီမ့ၤဖီထံဘျီန့ၣ် ကျ့န့ၢ်ဝဲဒၣ်စီၤပၤဖိမုၣ်ကသံၣ်နီၤ ဒုးအီဝဲဒၣ်ဒီးကသံၣ်မနုၤမတၤ, ဝံၤဘျီဒီးဖါဆွဲၣ်အပၢ်န့ၣ် ကူစါယါဘျါန့ၢ်ဝဲဒၣ်စီၤပၤဖိမုၣ်အထိၣ်ဖိတဘ့ၣ်န့ၣ် အဒံးလၢဘၣ်ဒိန့ၣ်နီၤ. မ့မ့ၢ်လၢဖါဆွဲၣ်အီၤန့ၣ်နီၤ အဝဲဟိးဆၢထၢၣ်လၢမုၢ်ဂီၤခီအီၣ်မ့ၤအီထံဝံၤဘျီဒီး အဝဲပာ်လီၤသးလၢတၢ်တဂီၤညါဒုးကလဲၤထီၣ်ဒီးလၢပှၢ်ပူၤဒီးလီၤနၤနီၤ. ဖါဆွဲၣ်န့ၣ် အဝဲကလဲၤထီၣ်ဒီးလၢပှၢ်ပူၤလီၤန့ၣ်နီၤ ကလဲၤဃုဝဲဒၣ်သ့ၣ်လၢမ့ၢ်ဝဲဒၣ်ကသံၣ်လၢ သ့ၣ်တၢ်မူ သ့ၣ်ဂ့ၤသ့ၣ်ဝါတခိၣ်န့ၣ်, ဒီးဖါဆွဲၣ်န့ၣ် တုၤလၢအဝဲအီၣ်မ့ၤအီထံဝံၤလီၤန့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ်, ဧၢပၢ်, တၢ်တဂီၤညါဒုး ယကလဲၤထီၣ်ဒီးလၢပှၢ်ဖးဒိၣ်ပူၤလီၤလီၤနၤယၤဒုး, ယကလဲၤထီၣ်ဃုပၠးဘၣ် နတဲယၤလၢကသံၣ်သ့ၣ်တၢ်မူတခိၣ်န့ၣ်တထံၣ်. ဒီးပၢ်ခီန့ၣ်ဒီးတဲန့ၢ်အီၤန့ၣ် ဖိခွါဧၢ, နသးမ့ၢ်ဆူၣ်လၢလဲၤဃုဒီး နလဲၤဃုခီပၤတဲ, နလဲၤဃုမ့ၢ်ဘၣ်ဒုးဂ့ၤလီၤနၤ. ပှၤသ့ၣ်တခိၣ်န့ၣ်ဒုးဘၣ်ဒီးဒုး နကန့ၢ်ဘၣ်အဂီၢ်ဒုး တမ့ၢ်တၢ်ကလီကလၤဘၣ်နီၤ. အဃိန့ၣ်ဒီး နလဲၤစါပၠးဘၣ်ဒီးတၢ်တနံၤညါနီတနံၤလီၤ. ဖဲန့ၣ်ဘျီန့ၣ် ဖါဆွဲၣ်န့ၣ် အဝဲဝံထီၣ်ဒီးထၢၣ်ကၢၣ်လီၤဒီးခိၣ်မီၤဃီဘ့ၣ်ဘီၣ်လီၤန့ၣ်န့ၣ်နီၤ အဝဲပိာ်ထီၣ်ကျဲဘျီဒုးဒီး အဝဲလဲၤနီၤ. ဖါဆွဲၣ်န့ၣ် အဝဲလဲၤ, ဖါဆွဲၣ်န့ၣ် အဝဲလဲၤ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 ဘျီန့ၣ်နီၤ အဝဲလဲၤဝဲဒၣ်လၢပှၢ်ဖးဒိၣ်ပူၤလီၤန့ၣ် လဲၤထီၣ်ကစၢၢ်လီၤကစၢၢ် အဝဲဟးလူၤဃုဝဲဒၣ်သ့ၣ်တၢ်မူလၢမ့ၢ်ဝဲဒၣ်အပၢ်တဲဘၣ်အီၤတခိၣ်န့ၣ်နီၤ. ဖဲလၢဖါဆွဲၣ်န့ၣ် အဝဲလဲၤလဲၤလဲၤဝဲဒၣ်လၢကျဲတီၤလိၤဆၢကတီၢ်န့ၣ်န့ၣ်နီၤ တိဝဲဒၣ်ဒီးဖံသးပှၢ်တဂၤနီၤ. ဖံသးပှၢ်တဂၤန့ၣ် ပျိၢ်တကိးခိၣ်သၣ်ဃံဆူၣ်ဝါတကဲလံဘၣ်. ဖံသးပှၢ်တဂၤန့ၣ်န့ၣ်နီၤ အဝဲလီၤဃံၤဘျီန့ၣ် အိၣ်ဝဲဒၣ်လၢသ့ၣ်ဖးဒိၣ်တထူၣ်န့ၣ် ခီၣ်ထံးန့ၣ် လီၤဘှံးလီၤန့ၣ် ကသၣ်ဃိကသၣ်ဃဲနီၤ. ဒီးဖါဆွဲၣ်န့ၣ်ဒီး အဝဲလဲၤထံၣ်ဝဲဒၣ်လၢပှၢ်တဘ့ၣ်န့ၣ် ပူၤဖံသးပှၢ်တဂၤဒီးလီၤဃံၤမံနီၤလၢသ့ၣ်ဖးဒိၣ်တထူၣ်ခီၣ်ထံးဒီး တၢ်အံၤဒီးဘၣ်ဒီးတၢ်မနုၤလဲၣ်နၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖါဆွဲၣ်န့ၣ်န့ၣ်နီၤ အဝဲလဲၤဂီၤလၢဖံသးပှၢ်တဂၤန့ၣ်ကပၤလီၤဒီး ဖံသးပှၢ်တဂၤန့ၣ်တဲဘၣ်, တၢ်လံၤခွါဧၢ, ဝံသးစူၤမၤစၢၤဝဲဖံဖံမး, နမၤစၢၤဖံမ့ၢ်သ့ဒီးခဲန့ၣ်န့ၣ်နီၤ, ခဲန့ၣ်ဒုးဖံဟးလၢပှၢ်တဘ့ၣ်ပူၤအံၤ ဖံလီၤဘှံးလီၤတီၤဒိၣ်မး ဖံဘၣ်သးအီသးထံ. ခဲန့ၣ်နီၤ လဲၤဒၢၣ်ဒုးအီဝဲဖံထံနီတကွံာ်မး, တၢ်လီၢ်တတီၤအံၤ ဖံဟးဃုထံတဘၣ်ဘၣ်, မ့ၢ်တအိၣ်ဘူးဒီးထံကျိဘၣ်ခီ ဖံတဲတဘၣ်ယဲဘၣ်. ဒီးဖါဆွဲၣ်ခီဒီးလ့ၣ်ခီဒီး ကဟးဃုဒီးကသံၣ်သ့ၣ်တၢ်မူတခိၣ်န့ၣ်ဒီး လ့ၣ်တိဒီးဖံသးပှၢ်တဂၤဒီး ဘၣ်မၤစၢၤဆိဒီးလၢဖံသးပှၢ်တဂၤနၤနီၤ. ဒီးဖါဆွဲၣ်အီၤန့ၣ် အဝဲပာ်လီၤသးတလိၣ်ဘၣ်နၤ, တၢ်ဒုးထံၣ်ပှၤကညီလၢကဘၣ်မၤစၢၤဆိဒီးကဘၣ်မၤစၢၤလီၤ, လဲၤကပာ်ဒုးတဂ့ၤဘၣ်. ဒီးဖဲန့ၣ်ဘျီဒီးဖါဆွဲၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဖံသးပှၢ်တဂၤန့ၣ်, ဖံ, ယကလဲၤဃုဒၢၣ်ယူၤအီနၤထံနီတခွး, မ့ၢ်တၢ်လီၢ်တတီၤဒုးထံအိၣ်ဘူးတအိၣ်ဘူးဒီး ယတသ့ၣ်ညါဘၣ်, ယကလဲၤဟးလူၤဃုကွၢ်ပၠးဝဲဖဲတၢ်တြီၤလၤဖဲတယံၤတဘိးတထံၣ်. ဒီးဖဲန့ၣ်ဘျီဒီးဖါဆွဲၣ်န့ၣ်န့ၣ် အဝဲလဲၤစံၣ်ဟးလူၤဃုဝဲဒၣ်ဖဲတၢ်ကပိာ်ကပၤ အဝဲလဲၤလဲၤလဲၤဘျီဒီးလဲၤလီၤဝဲဒၣ်လၢတြီၤလၤန့ၣ်, တုၤလၢဖါဆွဲၣ်န့ၣ် အဝဲလဲၤလီၤတုၤဝဲဒၣ်လၢတြီၤလၤဘျီန့ၣ် ဖဲန့ၣ်န့ၣ် အိၣ်ဝဲဒၣ်ဒီးထံဖိကျိဟဲလီၤတဘိ. ဒီးဖါဆွဲၣ်န့ၣ် တုၤလၢအဝဲထံၣ်ဝဲဒၣ်ထံဖိကျိတဘိဟဲယွၤလီၤလၢတြီၤလၤဘျီန့ၣ် ဖါဆွဲၣ်န့ၣ် လဲၤစံၣ်လီၤဝဲဒၣ်လၢတြီၤလၤလၢထံဖိကျိတဘိန့ၣ်ဘျီန့ၣ် အဝဲလဲၤဒၢၣ်န့ၢ်ဝဲဒၣ်ထံတပီၤ. ဖါဆွဲၣ်န့ၣ် အဝဲလဲၤဒၢၣ်န့ၢ်ဝဲဒၣ်ထံတပီၤလီၤန့ၣ် အဝဲဟဲက့ၤထီၣ်ဝံဝဲဒၣ်လၢတၢ်ဖီခိၣ်လီၤဒီး အဝဲက့ၤကၠီၤဝဲဒၣ်လၢဖံသးပှၢ်တဂၤန့ၣ်အအိၣ်န့ၣ်. တုၤလၢဖါဆွဲၣ်န့ၣ် အဝဲက့ၤဃီၤတုၤဝဲဒၣ်လၢဖံသးပှၢ်တဂၤန့ၣ်အိၣ်ဘျီန့ၣ် အဝဲက့ၤဝံၢ်ဟိးဆၢထၢၣ်ဝဲဒၣ်ဖံသးပှၢ်တဂၤန့ၣ်ဘျီဒီး ဒုးအီဝဲဒၣ်ဖံသးပှၢ်တဂၤန့ၣ်လၢထံန့ၣ်. တုၤလၢဖံသးပှၢ်တဂၤန့ၣ် အဝဲအီဘၣ်ဝဲဒၣ်ထံတပီၤလၢဖါဆွဲၣ်ဟဲက့ၤဒုးအီဘျီန့ၣ် အဝဲစံးဘျုးစံးဖှိၣ်ဝဲဒၣ်ဖါဆွဲၣ်န့ၣ်, တၢ်လံၤခွါဧၢ, ဖံစံးဘျုးစံးဖှိၣ်ဘၣ်နၤဒိၣ်မးလၢနမၤစၢၤက့ၤဖံ. အခဲအံၤန့ၣ် နတၢ်လဲၤတၢ်က့ၤအိၣ်ဘၣ်ဆၣ်သနာ်က့သ့ၣ်န့ၣ်နီၤ, နတလဲၤကပာ်ဖံဘၣ်, နတိစၢၤမၤစၢၤဖံအဃိဒီး ဖံစံးဘျုးဘၣ်နၤဒိၣ်မးလီၤ. နာ်က့ဟီန့ၣ် ခဲန့ၣ်န့ၣ် မ့ၢ်နကလဲၤတုၤက့ၤတုၤဖဲလဲၣ် ဖံဘၣ်သးသ့ၣ်ညါသးနၤ, နဟးလၢပှၢ်တဘ့ၣ်အပူၤလၢတၢ်လီၢ်ဖးယံၤဖးထၢလၢပှၢ်ဖးဒိၣ်ဖးယီၤပူၤ, နတဟးကၠီၤဃဲၤကၠီၤကွၢ် နတဟးကၠီၤကျိတၢ်မနုၤမတၤနီတမံၤ မ့ၢ်နကလဲၤတုၤက့ၤတုၤယဲၢ်ဖဲလဲၣ်. ဖါဆွဲၣ်အီၤဒီးအဝဲတဲဘၣ်န့ၢ်ဝဲဒၣ်ဖံသးပှၢ်တဂၤန့ၣ်, ဖံဧၢ, အခဲအံၤယၤဒုး ယဟးလူၤဃုဝဲဒၣ် ကသံၣ်လၢအမ့ၢ်ဝဲဒၣ်သ့ၣ်တၢ်မူအိၣ်တခိၣ် ယပၢ်တဲဘၣ်ယၤ. အဃိန့ၣ်ဒီးခဲန့ၣ်န့ၣ်နီၤ ယဟးလူၤဃုဝဲဒၣ်သ့ၣ်တခိၣ်န့ၣ်, သ့ၣ်တခိၣ်န့ၣ် ယဟးလူၤဃုလဲၤဘူး ယတထံၣ်ဘၣ်, မ့ၢ်ယကဘၣ်လဲၤဃုဖဲလဲၣ်အီၤဒီး ယတသ့ၣ်ညါဘၣ်. နာ်က့အီၤဒီးခဲန့ၣ်ဒီး ယဟဲလၢကျဲတီၤလိၤဒီး ယထံၣ်ဆိလၢ ဖံလိၣ်ဘၣ်တၢ်မၤစၢၤအဃိသတးန့ၣ်ဒီး ယမၤစၢၤဆိဖံမး. ယမၤစၢၤဖံမ့ၢ်ဝံၤခဲန့ၣ်ဒုးဒီး ယကလဲၤလၢတၢ်မဲာ်ညါ ယကလဲၤဃုဝဲဒၣ်ကသံၣ်လၢအမ့ၢ်ဝဲဒၣ်သ့ၣ်တၢ်မူတခိၣ်န့ၣ်. ဒီးဖဲန့ၣ်ဘျီဒီးဖံသးပှၢ်တဂၤန့ၣ်ခီန့ၣ်နီၤ အဝဲတဲဘၣ်န့ၢ်ဝဲဒၣ်ဖါဆွဲၣ်န့ၣ်, ဒီးသ့ၣ်တၢ်မူတခိၣ်န့ၣ်န့ၣ် နကမၤတၢ်မနုၤလဲၣ်ဖံတဲ. ဒီးဖံဧၢ, လၢယဟံၣ်န့ၣ်န့ၣ် အကဲဝဲဒၣ် ပှၤဆူးပှၤဆါအိၣ်တဂၤမး. ပှၤဆူးပှၤဆါတဂၤန့ၣ် အဘၣ်ဝဲဒၣ်တၢ်ဆါတခါန့ၣ်နီၤ, မ့ၢ်ဝဲဒၣ်တၢ်ဆါအၢ, ပှၤယါတဘျါနီတဂၤလၢၤဘၣ်. အဃိဒီးယပၢ်တဲဘၣ်ယၤလၢ ပကဘၣ်ကျ့ဒုးအီၣ်ပဲလီၤန့ၢ်ဝဲဒၣ်အတၢ်ပူၤလီၢ်ဒီးသ့ၣ်တၢ်မူတခိၣ်န့ၣ်, အဃိန့ၣ်န့ၣ်နီၤ ယဟဲဃုန့ၢ်ဝဲဒၣ်သ့ၣ်တခိၣ်န့ၣ်လီၤ. ဒီးဖံတဂၤန့ၣ်ခီန့ၣ် အဝဲစးထီၣ်ဝဲဒၣ်ဖါဆွဲၣ်န့ၣ်, မ့ၢ်ကဲပှၤဆိးက့ၣ်တဂၤန့ၣ်န့ၣ် နပှၤဟံၣ်ဖိဃီဖိ နပုၢ်နဝဲၢ်တဂၤဂၤခီဧါနတၢ်န့ၣ်. တမ့ၢ်ယပုၢ်ယဝဲၢ်ဘၣ်ဖံ, အကဲဝဲဒၣ် ပှၤဆိးက့ၣ်တဂၤန့ၣ် အကဲဝဲဒၣ်ဒ့မုၣ်လၢအဂၤတဂၤ. ဒ့မုၣ်တဂၤန့ၣ် ခီဖျိလၢအဝဲဘၣ်ဝဲဒၣ်တၢ်ဆါအၢတခါအဃိသတးန့ၣ်နီၤ အမိၢ်အပၢ်တလီၤကီလၢၤဘၣ်ဘျီဒီး အမိၢ်အပၢ်ထိၣ်ထွံလီၤက့ၤအီၤလၢထံကျိပူၤ. အဃိသတးန့ၣ်ဒီး ခဲန့ၣ်န့ၣ်နီၤ ဒ့မုၣ်တဂၤန့ၣ် ယအဲၣ်ဒိးမၤစၢၤအီၤလၢ အတၢ်ဆူးတၢ်ဆါကဘျါက့ၤမး. အဃိသတးန့ၣ်ဒီး ယဟးလူၤဃုဝဲဒၣ်ကသံၣ်သ့ၣ်တၢ်မူတခိၣ်န့ၣ်. ပှၢ်ဖဲန့ၣ်ဘျီန့ၣ် ဖံသးပှၢ်တဂၤန့ၣ် အဝဲတဲဘၣ်န့ၢ်ဝဲဒၣ်ဖါဆွဲၣ်န့ၣ်, အ့ ဒီး တၢ်လံၤခွါဧၢ, နၤတဂၤအံၤ နသူၣ်အိၣ်သးအိၣ်ပှၤကညီ, နမ့ၢ်ပှၤတဂၤလၢသူၣ်ဂ့ၤသးဝါ, နဘၣ်သးမၤစၢၤပှၤကညီလၢ တမ့ၢ်နပုၢ်နဝဲၢ် တမ့ၢ်နပှၤဟံၣ်ဖိဃီဖိဘၣ်, နမၤဆိတၢ်လၢပှၤအါဂၤအဂီၢ်, နၤတဂၤအံၤနသးဖးဂ့ၤညါညီနီၤဖံတဲနီၤ. ဒီးဖါဆွဲၣ်အီၤဒီးအဝဲတဲန့ၢ်ဖံသးပှၢ်တဂၤန့ၣ်, ဖံဧၢ, တၢ်လၢပကဲထီၣ်ပှၤကညီအံၤန့ၣ် ပအိၣ်မူလၢဒူလီၢ်ခိၣ်န့ၣ် တဂၤဒီးတဂၤန့ၣ် မ့ၢ်လီၤဘၣ်တၢ်ကီတၢ်ခဲန့ၣ် ပဘၣ်တိစၢၤမၤစၢၤလိာ်သးလီၤ. ပလဲၤကပာ်လိာ်သးတသ့ဘၣ်. တၢ်လၢပကဲထီၣ်ပှၤကညီအံၤန့ၣ် တဂၤဒီးတဂၤန့ၣ် ပဘၣ်မၤစၢၤလိာ်ပသး. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် ဖံသးပှၢ်တဂၤန့ၣ် အဝဲထံၣ်ဒီးသ့ၣ်ညါပလၢၢ်ဘၣ်ဝဲဒၣ်လၢဖါဆွဲၣ်တဂၤ မ့ၢ်ဝဲဒၣ်ဖိသၣ်ပိာ်ခွါဖိတဂၤလၢသူၣ်ဂ့ၤသးဝါအဲၣ်ပှၤလၢအဃၢၤဒီးသူၣ်အိၣ်သးအိၣ်တိစၢၤမၤစၢၤပှၤဂၤနီၤ. တကးဒံးဘၣ်အမဲာ်ညါန့ၣ် ဖံသးပှၢ်တဂၤအံၤန့ၣ် ပလၢၢ်ဘၣ်ဝဲဒၣ်လၢဖါဆွဲၣ်န့ၣ် သးအိၣ်ဝဲဒၣ်အီၤဒီးဒၢၣ်ဒုးအီအထံအဃိသတးန့ၣ် ဖဲန့ၣ်အဆၢကတီၢ်န့ၣ် ဖံသးပှၢ်တဂၤန့ၣ် အဝဲလိၣ်ကဲထီၣ်က့ၤသးလၢ ပှၤပိာ်မုၣ်ဖိတဂၤလၢဒိၣ်တၢ်ဂ့ၤဂ့ၤဝါဝါနီၤ. ဒီးတုၤလၢဖံသးပှၢ်တဂၤန့ၣ် အဝဲလိၣ်ကဲထီၣ်က့ၤသးလၢပှၤပိာ်မုၣ်ဖိလၢဒိၣ်တၢ်ဂ့ၤဒိၣ်တၢ်ဝါတဂၤလီၤန့ၣ်နီၤ. ဖဲန့ၣ်ဘျီဒီးဖါဆွဲၣ်န့ၣ်ကွၢ်ဝဲဒၣ်အံၤအံၤဒီး, ကၢ်လီၤ ဖံနတၢ်အံၤ နဟဲက့ၤကဲထီၣ်ကဒါက့ၤလၢပှၤပိာ်မုၣ်ဖိလၢဒိၣ်တၢ်ဂ့ၤဒိၣ်တၢ်ဝါတဂၤမုၢ်, နတၢ်အံၤနၤတဂၤနကဲတၢ်မနုၤလဲၣ်နီၤ. ဒီးဖဲန့ၣ်ဘျီဒီးတၢ်ပိာ်မုၣ်ဖိတဂၤန့ၣ်နီၤ အဝဲတဲဘၣ်န့ၢ်ဝဲဒၣ်ဖါဆွဲၣ်န့ၣ်, ကၠီဧၢ, နတဘၣ်လိၣ်ပျံၤယၤတဂ့ၤ. ယၤအံၤန့ၣ် ယကဲဝဲဒၣ်ပှၢ်ကစၢ်ဖဲလီၤ. ယကဲဝဲဒၣ်ပှၢ်ကစၢ်မုၣ်. ခီဖျိလၢယကဲပှၢ်ကစၢ်မုၣ်အဃိသတးန့ၣ်နီၤ အခဲန့ၣ် ယလိၣ်လိာ်သးလၢဖံသးပှၢ်တဂၤ, ယသ့ၣ်ညါလၢနကဟဲလူၤဃုဝဲဒၣ်ကသံၣ်သ့ၣ်တၢ်မူတခိၣ်အံၤအဃိသတးန့ၣ်နီၤ ယမၤကွၢ်နၤလၢ ယလိၣ်လိာ်သးလၢဖံသးပှၢ်တဂၤ မ့ၢ်နကသူၣ်အိၣ်သးအိၣ်တိစၢၤမၤစၢၤယၤက့ဧါ. အခဲအံၤန့ၣ် ခီဖျိလၢနမ့ၢ်ပှၤကညီဖိသၣ်ပိာ်ခွါဖိတဂၤလၢ အဲၣ်ပှၤလၢအဃၢၤ ဒီးနတိစၢၤမၤစၢၤယၤနီၤ, ယမၤကွၢ်နၤန့ၣ်ဒီး ယသ့ၣ်ညါနမ့ၢ်ပှၤတဂၤလၢသူၣ်ဂ့ၤသးဝါအဃိသတးဒီး နတလဲၤကပၤယၤဘၣ်အဃိန့ၣ်န့ၣ်နီၤ, အခဲအံၤန့ၣ်န့ၣ် ကသံၣ်သ့ၣ်တၢ်မူလၢနလိၣ်ဘၣ်တခိၣ်န့ၣ်န့ၣ် ယကထုးထီၣ်ဟ့ၣ်လီၤနၤနီၤ. ဒီးဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲပှၢ်ကစၢ်မုၣ်န့ၣ်န့ၣ်နီၤ အဝဲမၤထီၣ်ဝဲဒၣ်တကိးတၢ်စိတၢ်ကမီၤလီၤဒီး အဝဲထုးလီၤဝဲဒၣ်သ့ၣ်တၢ်မူတခိၣ်ဘျီန့ၣ်နီၤ အဝဲဟ့ၣ်လီၤဝဲဒၣ်ဖါဆွဲၣ်န့ၣ် ဒီးဖဲလၢပှၢ်ကစၢ်မုၣ်တဂၤန့ၣ် အဝဲဟ့ၣ်လီၤဝဲဒၣ် ဖါဆွဲၣ်လၢသ့ၣ်တၢ်မူတခိၣ်န့ၣ်ဘျီန့ၣ်နီၤ ဖဲန့ၣ်ဘျီဒီးဖါဆွဲၣ်န့ၣ် အဝဲစံးဘျုးစံးဖှိၣ်က့ၤဝဲဒၣ်ပှၢ်ကစၢ်မုၣ်တဂၤန့ၣ်, ပှၢ်ကစၢ်မုၣ်ဧၢ, တၢ်ဘျုးတၢ်ဖှိၣ်ဒိၣ်မး လၢနဟ့ၣ်လီၤယၤကသံၣ်သ့ၣ်တၢ်မူတခိၣ်အံၤ, မ့တမ့ၢ်လၢနဟ့ၣ်လီၤယၤကသံၣ်သ့ၣ်တၢ်မူတခိၣ်ဘၣ်ဒီး ယၤဒုးယတဒိးန့ၢ်ဘၣ်ကသံၣ်သ့ၣ်တၢ်မူတခိၣ်အံၤဘၣ်. ယဘၣ်ဟးဃုပသ့ကသံၣ်သ့ၣ်တၢ်မူတခိၣ်အံၤန့ၣ် ယဟးဃုလဲၤကူယတထံၣ်ဘၣ်. အခဲဒုးနဟ့ၣ်လီၤယၤကသံၣ်သ့ၣ်တၢ်မူတခိၣ်ဒီး ယစံးဘျုးစံးဖှိၣ်နၤဖးဒိၣ်လီၤ. အဝဲဒုးယကက့ၤမၤဘျါက့ၤဝဲဒၣ် ဒ့မုၣ်တဂၤလၢအဒိးန့ၢ်ဘၣ်တၢ်ဆါအၢတဂၤန့ၣ်နီၤ. ဒီးဖဲန့ၣ်ဘျီဒီး မ့မ့ၢ်လၢပှၢ်ကစၢ်မုၣ်အီၤန့ၣ် တဲဘၣ်န့ၢ်ဝဲဒၣ် ဖါဆွဲၣ်န့ၣ်, ဒ်နသူၣ်အိၣ်သးအိၣ်ပှၤဂၤအသိး, ဒ်နသူၣ်အိၣ်သးအိၣ်မၤဆိတၢ်လၢပှၤဂၤအဂီၢ်အသိးန့ၣ်နီၤ, အခဲအံၤန့ၣ် တၢ်လၢနလိၣ်ဘၣ်သ့ၣ်တဖၣ်န့ၣ် ယဟ့ၣ်လီၤနၤနီၤ. နာ်သက့ခီန့ၣ်နီၤ, ခဲအံၤန့ၣ် ယဟ့ၣ်လီၤနၤကသံၣ်သ့ၣ်တၢ်မူတခိၣ်အံၤအဃိသတးန့ၣ်နီၤ, နကမၤဘျုးမၤဖှိၣ်ဘၣ်ပှၤသးသမူတဖျၢၣ် ခီဖျိလၢနကမၤဘျုးမၤဖှိၣ်ဘၣ်တၢ်ပိာ်မုၣ်တဂၤန့ၣ် အသးသမူတဖျၢၣ်အဃိသတးန့ၣ်နီၤ, ယအဲၣ်ဒိးတဲပလီၢ်နၤလၢတၢ်ကတိၤဒ်အံၤလီၤ. ဒ်နမၤဘျုးမၤဖှိၣ်ဘၣ် နမ့ၢ်မၤဘျါဘၣ်က့ၤဝဲဒၣ်တၢ်ပိာ်မုၣ်တဂၤန့ၣ် အတၢ်ဆါအၢန့ၣ်နီၤ, လၢလီၢ်ခံန့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါတၢ်ဂ့ၤတၢ်ဝါနတၢ်အိၣ်မူန့ၣ် ကလဲၤထီၣ်လဲၤထီဒီးကပိာ်ထွဲထီၣ်အခံလီၤ. တိၢ်နီၣ်ဃာ်ယတၢ်ကတိၤတဖျၢၣ်အံၤနီၤ. ဖဲန့ၣ်ဘျီဒီးဖါဆွဲၣ်အီၤန့ၣ် အ့ၣ်နၤ အဝဲကနၣ်ဝဲဒၣ်ဒီးပှၢ်ကစၢ်မုၣ်တဂၤတဲတၢ်တခါဒီး ယမၤဘျုးမၤဖှိၣ်တၢ်ပိာ်မုၣ်တဂၤမ့ၢ်ဝံၤဒီးလၢလီၢ်ခံန့ၣ် ယတၢ်ဘူၣ်တၢ်တီၢ်ကဂ့ၤဘျီန့ၣ်ဒီး ယတၢ်အိၣ်မူန့ၣ် ကဒိၣ်ထီၣ်ထီထီၣ်ဒုးဒီးတၢ်အံၤဒုး မ့ၢ်မ့ၢ်ယၤနၤနီၤ. ဒီးဖါဆွဲၣ်အီၤဒီး အဝဲတဲဘၣ်န့ၢ်ဝဲဒၣ်ပှၢ်ကစၢ်မုၣ်န့ၣ်, တၢ်ဘျုးဒိၣ်မး ပှၢ်ကစၢ်မုၣ် လၢနဟ့ၣ်ယၤကသံၣ်သ့ၣ်တၢ်မူတခိၣ်အံၤ, ဒ်နဟ့ၣ်ယၤအသိးဒုး ယၤဒုးယစံးဘျုးစံးဖှိၣ်နၤဖးဒိၣ်လီၤ. အခဲဒုးဘၣ်ဒီးဒုး ယကဘၣ်က့ၤကၠီၤကသံၣ်သ့ၣ်တၢ်မူတခိၣ်လီၤ ဒ်သိးလၢယကက့ၤမၤဘျါန့ၢ်ဘၣ်က့ၤဝဲဒၣ် ဒ့မုၣ်တဂၤန့ၣ်အတၢ်ဆါ, အဃိဒီးခဲဒုး ယအဲၣ်ဒိးတဲနၤလၢတၢ်ဘျုးဖးဒိၣ်လီၤ. ဒီးပှၢ်ကစၢ်မုၣ်န့ၣ် တဲဘၣ်န့ၢ်ဝဲဒၣ်ဖါဆွဲၣ်န့ၣ်, တၢ်ဘျုးလီၤ. အခဲအံၤန့ၣ် လၢလီၢ်ခံန့ၣ် ပှၤအိၣ်ခိးနၤလၢ ပှၤကမၤဘျါက့ၤတၢ်ဆူးတၢ်ဆါအဃိသတးန့ၣ်နီၤ, လၢနကဘၣ်က့ၤတၢ်ဂ့ၢ်အရ့ဒိၣ်န့ၣ် က့ၤဆိတခီ, က့ၤဂ့ၤဂ့ၤနီၤ. ဒီးဖဲန့ၣ်ဘျီဒီးပှၢ်ကစၢ်မုၣ်န့ၣ် အဝဲလီၤမၢ်တဲဒၣ်ဒီးဖါဆွဲၣ်ဝံၤ, ဖါဆွဲၣ်ခီဒီး အဝဲန့ၢ်လီၤဝဲဒၣ်ဒီးကသံၣ်သ့ၣ်တၢ်မူတခိၣ်လၢပှၢ်ကစၢ်ဟ့ၣ်လီၤဘျီန့ၣ်နီၤ, အဝဲကၠီၤလီၤဝဲဒၣ်ဘျီဒီး အဝဲက့ၤလီၤ. ဖါဆွဲၣ်န့ၣ် အဝဲက့ၤဘျီန့ၣ် သူၣ်ခုသးခုလဲၤကူၣ်နၤနီၤ. ဖါဆွဲၣ်န့ၣ် အဝဲက့ၤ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 ဘျီန့ၣ်နီၤ, အဝဲက့ၤတုၤဝဲဒၣ်လၢအဟံၣ်ဘျီဒီး ပှၢ်လၢန့ၣ်ခီန့ၣ် အမိၢ်ဒီးအပၢ်ဒုးအိၣ်ခိးလီၤအခိၣ်လံနၤ. မ့ၢ်ပၢ်တဂၤန့ၣ် အိၣ်ခိးကွၢ်ဝဲဒၣ်အဖိခွါဖါဆွဲၣ်အခိၣ်န့ၣ် တၢ်အံၤဒုး မ့ၢ်ဖိခွါဖါဆွဲၣ်တဂၤ ဟဲက့ၤကပၢၤထီၣ်က့ၤအနၤတၢ်တနံၤညါ, ဟဲက့ၤမ့ၢ်ပၢၢ်ထီၣ်နာ်က့သ့ၣ်ဒီး မ့ၢ်အကန့ၢ်ဝဲဒၣ်ကသံၣ်သ့ၣ်တၢ်မူတခိၣ်န့ၣ်က့ဧါ. ဒီးတုၤလၢမုၢ်ဘိးကဟါထီၣ်ဘျီန့ၣ်နီၤ, ဖါဆွဲၣ်န့ၣ် အဝဲက့ၤတုၤလၢဟံၣ်လံနၤဧၢ. ဖါဆွဲၣ်န့ၣ် အဝဲက့ၤတုၤလၢဟံၣ် က့ၤထီၣ်လၢဟံၣ်ပူၤလီၤဒီး ပှၢ်အပၢ်စံးအီၤ, ဖိခွါ, ဆူလီၤ, တၢ်တနံၤညါ နလဲၤဃုကသံၣ်သ့ၣ်တၢ်မူတခိၣ်န့ၣ် မ့ၢ်နန့ၢ်ဘၣ်က့ဧါနၤပၢ်တဲ. ဒီးဖါဆွဲၣ်အီၤဒီး အဝဲတဲန့ၢ်ပၢ်န့ၣ်, ပၢ်တၢ်တနံၤညါဒုး လဲၤဃုကသံၣ်သ့ၣ်တၢ်မူဒုးန့ၢ်ဘၣ်လံနၤ, အဝဲဒုး လၢယဟဲက့ၤကၠီၤလံနီၤ. ဒီးဖဲန့ၣ်ဘျီဒုးန့ၣ်ဒီး အဝဲဒၣ် အပၢ်န့ၣ်ဒီးစံးအံၤ, ဖိခွါ, ဒီးကသံၣ်သ့ၣ်တၢ်မူတခိၣ်ဒီး နလဲၤန့ၢ်န့ၢ်ဖဲလဲၣ်နတၢ်အံၤ, ပှၤကညီကလီကလးန့ၣ် လဲၤဃုတန့ၢ်ဘၣ်, နလဲၤန့ၢ်န့ၢ်ဖဲလဲၣ်ပၢ်တဲ. ဒီးဖါဆွဲၣ်အီၤဒီး အဝဲတတဲပၠးဘၣ်အပၢ်ဘၣ်နီၤ, အဝဲတအဲၣ်ဒိးတဲပၠးအပၢ်ဘၣ်လၢပှၢ်ကစၢ်ဟ့ၣ်လီၤန့ၣ်. ဒီးဖဲန့ၣ်ဘျီန့ၣ် ဖါဆွဲၣ်န့ၣ် အဝဲတဲန့ၢ်အပၢ်န့ၣ်, ဟၢပၢ်, တဘၣ်လိၣ်စးယံာ်စးထီယၤတၢ်တဂ့ၤ, မ့ၢ်န့ၢ်ဘၣ်န့ၣ်န့ၣ် နဘၣ်သးမံလံ, တဘၣ်လိၣ်စးယၤတဂ့ၤ. ယတဲပၠးနၤတသ့ယံာ်ဘၣ်, အခဲန့ၣ် မၤဘျါဆိန့ၢ်က့ၤလၢဒ့မုၣ်တဂၤတၢ်ဆါအီၤ. ပှၢ်ဖဲန့ၣ်ဘျီဒီး ဖါဆွဲအပၢ်န့ၣ်နီၤ အဝဲဟံးလီၤန့ၢ်ဝဲဒၣ်ကသံၣ်သ့ၣ်တၢ်မူတခိၣ်လၢအဖိခွါဖါဆွဲက့ၤကၠီၤလီၤဒီး အဝဲကျ့လီၤဝဲဒၣ်နီၤ. အဝဲကျ့လီၤဝဲဒၣ်သ့ၣ်တခိၣ်န့ၣ်ဘျီန့ၣ်နီၤ ဖဲန့ၣ်ဘျီဒီး ကျ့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 ဝဲဒၣ်ဘျီဒီး အဝဲဒုးအီလီၤဝဲဒၣ်စီၤပၤဖိမုၣ်န့ၣ်. ဝံၤဘျီဒီး အဝဲကျ့ဒီးဝဲဒၣ်ဘျီန့ၣ် ဖှူန့ၢ်ဝဲဒၣ်စီၤပၤဖိမုၣ်အလိၤနီၤ. ဒီးဖဲလၢတၢ်တနၤန့ၣ် ဒီးစီၤပၤဖိမုၣ်န့ၣ် အီၣ်ဘၣ်ဝဲဒၣ်သ့ၣ်တခိၣ်န့ၣ်အထံ, ဒီးဖှူဝဲဒၣ်လၢအလိၤ, ဒီးလၢမုၢ်ဆ့ၣ်ထီၣ်ဘျီန့ၣ်နီၤ စီၤပၤဖိမုၣ်အတၢ်ဆူးတၢ်ဆါလၢတၢ်ဆါအၢပူၤလံၣ်ပူၤလီၢ်လၢအလိၤမ့ၢ်ဂ့ၤ လၢအနီၢ်ကစၢ်လိၤဒီတဂၤကျၢၤန့ၣ် မုၢ်ဆ့ၣ်ထီၣ်မုၢ်ဂီၤခီဘျီန့ၣ်နီၤ စီၤပၤဖိမုၣ်အတၢ်ဆါကျါန့ၣ် လီၤမၢ်က့ၤဝဲဒၣ်လၢာ်ကၠီနီၤ. ဒီးစီၤပၤဖိမုၣ်န့ၣ် တုၤလၢအတၢ်ဆူးတၢ်ဆါလီၤမၢ်က့ၤဝဲဒၣ်လၢာ်လီၤန့ၣ် တၢ်တဝီညါန့ၣ်ဒုး စီၤပၤဖိမုၣ်န့ၣ် သူၣ်ခုသးခုနၤနီၤ. စီၤပၤဖိမုၣ်န့ၣ် အဝဲသူၣ်ခုသးခုလီၤန့ၣ်နီၤ အဝဲစံးဘျုးစံးဖှိၣ်က့ၤဝဲဒၣ်ဖါဆွဲအမိၢ်ပၢ်န့ၣ်, တၢ်ဘျုးတၢ်ဖှိၣ်ဒိၣ်မးလီၤ မွဲအဖါတံၢ်သ့ၣ်ဧၢ, လၢသုမၤဘျုးမၤဘျါန့ၢ်က့ၤယတၢ်ဆူးတၢ်ဆါ ခီဖျိလၢသုတၢ်သးအိၣ်သုသူၣ်ဂ့ၤသးဝါလၢယဖီခိၣ်အဃိသတးန့ၣ်နီၤ အခဲဒုးယတၢ်ဆါသ့ၣ်တဖၣ်လီၤမုၢ်လီၤမၢ်ဘျါက့ၤလၢာ်လံ. ပှၢ်ဖဲန့ၣ်ဘျီဒုန့ၣ်န့ၣ်နီၤ မ့ၢ်ဘၣ်တဲန့ၣ် စီၤပၤဖိမုၣ်န့ၣ် အဝဲသူၣ်ခုသးခုလၢအတၢ်ဆါတခါအံၤဘျါက့ၤနီၤ. ဒီးမ့မ့ၢ်လၢ အဝဲဒၣ် ဖါဆွဲအမိၢ်ဒီးအပၢ်ဃီန့ၣ်နီၤ တဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, တဘၣ်တၢ်နီတမံၤဘၣ် တၢ်ဖိဒိၣ်မုၣ်, ဝဲဒၣ်န့ၣ် ပသးခုဃုာ်ဒီးနၤလၢနတၢ်ဆူးတၢ်ဆါဘျါက့ၤလီၤ. အခဲဒုးပစံးဘျုးစံးဖှိၣ်ဘၣ်နၤဒိၣ်မးလီၤ လၢနဟဲတုၤလၢပအိၣ်န့ၣ်နီၤ. ဒီးနာ်သက့ဟီန့ၣ်နီၤ ဖါတံၢ်ဘၣ်သးစးနၤတၢ်တမံၤနၤ, နၤတဂၤဘၣ်မနုၤဃိလၢ နဘၣ်ဟဲလီၤထွံန့ၢ်လၢထံကျိပူၤန့ၣ် မ့ၢ်နဟဲလီၤထွံန့ၢ်ကျဲဖဲလဲၣ်, မ့ၢ်နမိၢ်နပၢ်နဘူးတံၢ်ဆွေမျိုးနစၢၤနသွဲၣ်နအိၣ်တၢ်လီၢ်တၢ်ကျဲဖဲလဲၣ် နတဲပျးဝဲဖါတံၢ်တထံၣ်နၤ. ဒီးဖဲလၢဖါဆွဲအပၢ်န့ၣ် စးဝဲဒၣ်စီၤပၤဖိမုၣ်အဂ့ၢ်အကျိၤကန့ၣ်ဘျီန့ၣ်နီၤ, လၢစီၤပၤဖိမုၣ်အထိၣ်တဘ့ၣ်န့ၣ် ဟဲယူၤဃီၤဝဲဒၣ်လၢဖါဆွဲအပၢ်အိၣ်န့ၣ်, ဒီးစီၤပၤဖိမုၣ်အထိၣ်တဘ့ၣ်န့ၣ် ဟဲယူၤဃီၤဝဲဒၣ်လၢဖါဆွဲအပၢ်အိၣ်ဘျီဒီး တဲဘၣ်န့ၢ်ဝဲဒၣ်ဖါဆွဲအပၢ်န့ၣ်နီၤ, ဖါတံၢ်ဧၢ, အဝဲဒၣ် တၢ်ပိာ်မုၣ်တဂၤန့ၣ် အမ့ၢ်ဝဲဒၣ်ယကစၢ်လီၤ. တၢ်ပိာ်မုၣ်တဂၤန့ၣ် အမ့ၢ်ဝဲဒၣ်ကစီၤပၤအဖိမုၣ်, အဝဲန့ၣ်မ့ၢ်ဝဲဒၣ်ကစီၤပၤဖိမုၣ်လၢဘၣ်ဝဲဒၣ်တၢ်ဆါအၢတဂၤ, ခီဖျိလၢအမ့ၢ်ကစီၤပၤဖိမုၣ်ဒီးအဘၣ်တၢ်ဆါအၢအဃိသတးန့ၣ်နီၤ, အဝဲဒၣ်ကစီၤပၤဒီးနီၢ်ပၤမုၣ်န့ၣ် သ့ၣ်ညါဝဲဒၣ်လၢအဖိမုၣ်အံၤန့ၣ် တၢ်ဆူးတၢ်ဆါတဘျါလၢၤဘၣ်အဃိသတးဒီး ကစီၤပၤန့ၣ် ထိၣ်ထွံလီၤက့ၤဝဲဒၣ်အဖိမုၣ်လၢထံကျိပူၤလီၤ. ယၤနာ်က့သ့ၣ်န့ၣ် ယမ့ၢ်ဝဲဒၣ်ကစီၤပၤဖိမုၣ်အထိၣ်တဘ့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပကတဲဖါဆွဲအပၢ်န့ၣ် သ့ၣ်ညါက့ၤဝဲဒၣ်လံနီၤ, တၢ်ပိာ်မုၣ်ဝဲန့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤဖိမုၣ်ဘၣ်နီၤ, ကဲဝဲဒၣ်စီၤလိၣ်စီၤပၤအဖိမုၣ်နၤ. ဒီးဖဲန့ၣ်တဘျီဃီဃီဒီး ဖါဆွဲဒီးအမိၢ်ဒီးအပၢ်အသုဒီဖိမိၢ်ဖိပၢ်သၢဂၤန့ၣ်န့ၣ်နီၤ, သ့ၣ်ညါက့ၤဝဲဒၣ်လၢတၢ်ပိာ်မုၣ်တဂၤမ့ၢ်ဝဲဒၣ်စီၤလိၣ်စီၤပၤအဖိမုၣ်နၤဧၢနီၤ. ဖဲန့ၣ်ဘျီဒီးစီၤပၤအဖိမုၣ်န့ၣ် တဲဘၣ်န့ၢ်ဝဲဒၣ်ဖါဆွဲဒီးအမိၢ်အပၢ်သုဒီဖိမိၢ်သၢဂၤန့ၣ်နီၤ, မ့ၢ်ဖါတံၢ်ဧၢ, သုဝဲဒၣ်သုဒီဖိမိၢ်သၢဂၤဒုးအခဲဒုး သုကဘၣ်လဲၤပိာ်ယခံလၢ ယမိၢ်ယပၢ်အနူၢ်ကၠီၤလီၤ. ခီဖျိလၢသုမၤဘျါန့ၢ်ယတၢ်ဆူးတၢ်ဆါအဃိသတးန့ၣ်နီၤ, သုကဘၣ်က့ၤပိာ်ယခံ, သုကဘၣ်လဲၤဟံးန့ၢ်တၢ်ထူးတၢ်တီၤ, သုမၤဘျုးမၤဖှိၣ်ဘၣ်ယၤအသိးန့ၣ်နီၤ, ခဲဒုးယအဲၣ်ဒိးမၤဘျုးမၤဖှိၣ်က့ၤနသုယ့ၣ်. ဒီးဖဲန့ၣ်ဘျီဒီးဖါဆွဲအပၢ်ဃီန့ၣ် တဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, အံၤ ကစၢ်စီၤပၤဖိမုၣ်ဧၢ, ပဝဲဒၣ်ဒုး ပတကြၢးတဘၣ်လၢပကလဲၤပိာ်နခံလၢနနူၢ်နကၠီၤဘၣ်. ခီဖျိလၢပမ့ၢ်ပှၤဖှီၣ်ဖိယာ်ဖိ ပမ့ၢ်ပှၤမုၢ်ဆ့ၣ်မုၢ်ဂီၤအဃိသတးန့ၣ်ဒီး ပတကြၢးလၢပကဘၣ်လဲၤလၢစီၤလိၣ်စီၤပၤအနူၢ်ကၠီၤဘၣ်. ပမ့ၢ်ဒၣ်ပှၤပတီၢ်မုၣ်ဖိလီၤ. ဒီးဖဲန့ၣ်ဘျီဒီးစီၤပၤဖိမုၣ်ဃီန့ၣ်နီၤ, အဝဲတဲဘၣ်န့ၢ်ဝဲဒၣ်ဖါဆွဲအပၢ်န့ၣ်, ဖါတံၢ်ဧၢ, နသုတလဲၤပိာ်ယခံဘၣ်ဒုးတသ့ဘၣ်. ခီဖျိလၢနဖိခွါဟဲက့ၤကိးက့ၤယၤ, ဒီးခီဖျိလၢနၤ နမၤဘျါက့ၤယတၢ်ဆူးတၢ်ဆါအဃိသတးန့ၣ်နီၤ, သုဒီဖိမိၢ်ဒီဖိပၢ်သၢဂၤန့ၣ် သုကဘၣ်လဲၤပိာ်ယခံ, သုတလဲၤပိာ်ယခံဘၣ်တသ့ဘၣ်. ယၤယမ့ၢ်ကစီၤပၤအဖိမုၣ် ယကိးနသုအဃိသတးန့ၣ်နီၤ, သုကဘၣ်လဲၤပိာ်ယခံလၢယနူၢ်ယကၠီၤလီၤ. ပှၢ်တုၤလၢစီၤပၤဖိမုၣ်န့ၣ် အဝဲကိးန့ၢ်ဆူၣ်ဝဲဒၣ်ဖါဆွဲအမိၢ်ပၢ်ဒီးဖါဆွဲအသုဒီဖိမိၢ်ဖိပၢ်သၢဂၤန့ၣ်ဘျီန့ၣ်နီၤ, ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ဖါဆွဲအမိၢ်ပၢ်ဒီးအသုဒီဖိမိၢ်သၢဂၤန့ၣ် ဘၣ်ပိာ်လီၤဝဲဒၣ်စီၤပၤဖိမုၣ်ခံန့ၣ်. ဒီးဖဲန့ၣ်ဘျီဒီး စီၤပၤဖိမုၣ်န့ၣ် အဝဲက့ၤကိးဝဲဒၣ်ဖါဆွဲဒီးအမိၢ်ဒီးအပၢ်သၢဂၤန့ၣ် က့ၤကိးဝဲဒၣ်လၢအပၢ်အနူၢ်ကၠီၤန့ၣ်, တုၤလၢစီၤပၤအဖိမုၣ်န့ၣ် က့ၤဃီၤဝဲဒၣ်တုၤလၢနူၢ်ကၠီၤလီၤန့ၣ်နီၤ, ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် စီၤပၤအပျဲၢ်န့ၣ် အိၣ်ခိးဝဲဒၣ်တြဲၤနီၤ. စီၤပၤအပျဲၢ်န့ၣ် အိၣ်ခိးတြဲၤဒီးထံၣ်ဝဲဒၣ်လၢ အကစၢ်စီၤပၤဖိမုၣ်ဟဲက့ၤတုၤလီၤန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး စီၤပၤဖိမုၣ်န့ၣ် တဲဘၣ်န့ၢ်ဝဲဒၣ်အပၢ်အပျဲၢ်န့ၣ်, အိးလီၤပဲတြီတထံၣ်, အခဲအံၤန့ၣ် ယဟဲက့ၤတုၤလံနီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤအပျဲၢ်န့ၣ် အိးလီၤန့ၢ်ဝဲဒၣ်စီၤပၤဖိမုၣ် အဝဲဒၣ်ပဲတြီန့ၣ်, ဒီးဖဲန့ၣ်ဘျီဒီး စီၤပၤဖိမုၣ်န့ၣ် အဝဲက့ၤကိးနုာ်ဝဲဒၣ် ပကတဲ ဖါဆွဲၣ်အမိၢ်ပၢ်ဒီး ဖါဆွဲၣ်လၢနူပူၤကၠီၤပူၤန့ၣ်, ဒီးဖဲလၢ ဖါဆွဲၣ်ဒီးအမိၢ်ပၢ်န့ၣ် ကဘၣ်လဲၤနုာ်လီၤဝဲဒၣ်လၢစီၤပၤနူပူၤကၠီၤပူၤဘျီန့ၣ် ဖါဆွဲၣ်အီၤန့ၣ် တဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, ဒ့မုၣ်ဧၢ, ပကဟဲက့ၤဆှၢနၤတုၤဖဲ ပဲတြီတြဲၤခိၣ်ထီအံၤလီၤသု, ဝဲဒၣ်ဒုးပကက့ၤလီၤ ပတလဲၤနုာ်လီၤလၢနနူၢ်နကၠီၤပူၤလၢၤဘၣ်. ဒီးစီၤပၤဖိမုၣ်အီၤဒီး အဝဲတဲဘၣ်န့ၢ်ဝဲဒၣ်ဖါဆွဲၣ်န့ၣ်, နတဟဲပိာ်ယခံဘၣ်တသ့ဘၣ်ကၠီ, နၤဒီးနမိၢ်ဒီးနပၢ်န့ၣ် သုကဘၣ်ဟဲပိာ်ယခံသၢဂၤဒဲးလီၤ. ပှၤစီၤပၤဖိမုၣ်အီၤဒီး အဝဲကိးန့ၢ်ဆူၣ်ဒီးဝဲဒၣ်ဖါဆွဲၣ်ဒီးအမိၢ်ပၢ်လီၤဒီး ဖါဆွဲၣ်အမိၢ်ပၢ်သုဒီဖိမိၢ်သၢဂၤန့ၣ် ပိာ်လီၤဒီးစီၤပၤဖိမုၣ်ခံ. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် စီၤပၤဖိမုၣ်န့ၣ် အဝဲက့ၤတုၤဝဲဒၣ်လၢနူပူၤကၠီၤပူၤလီၤန့ၣ်ဧါ. ဖဲန့ၣ်ဘျီဒီး မ့မ့ၢ်လၢစီၤပၤဒီးနီၢ်ပၤမုၣ်အီၤန့ၣ် ဆ့ၣ်နီၤအိၣ်လၢလီၢ်ဆ့ၣ်နီၤန့ၣ်, ဒီးဖဲန့ၣ်အဆၢကတီၢ်န့ၣ် နီၢ်ပၤမုၣ်န့ၣ် အဝဲတဲဘၣ်န့ၢ်ဝဲဒၣ်စီၤပၤန့ၣ်, ယဝၤဧၢ, မ့ၢ်ပဖိမုၣ်ဒုး တၢ်တဘျီညါဒုး မ့ၢ်ပထံၣ်ဘၣ်ကသ့ဒံးဧါ. စးထီၣ်လၢပထိၣ်ထွံလီၤအံၤဒီး ပဖိမုၣ်အီၤဒီး မ့ၢ်အိၣ်မူအိၣ်ဂဲၤဧါ တအိၣ်မူအိၣ်ဂဲၤဧါဒုးတသ့ၣ်ညါလၢၤဘၣ်. ပဖိမုၣ်တအိၣ်လၢၤဘၣ်အလီၢ်ခံဒီး အထိၣ်တဘ့ၣ်န့ၣ် နာ်က့ၤသ့ၣ်ဒီး ပတထံၣ်ဘၣ်အီၤလၢၤက့ဘၣ်. တၢ်ဒုးပသးသယုၢ်ဘၣ်ပဖိမုၣ်ဒိၣ်မးလီၤ. ဒီးစီၤပၤနာ်က့ၤသ့ၣ်ဒီး အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်န့ၣ်, သ့ၣ်ညါလၢၤဘၣ်အံၤ တၢ်အံၤ ဖိမုၣ်တဂၤဒီးအိၣ်တဂၤအံၤလီၤဒီး အဝဲဒိးန့ၢ်ဘၣ်ဒီးတၢ်ဆါအၢတခါလၢယါဘျါတန့ၢ်လၢၤဘၣ်. နာ်သက့ဟီဒီး မ့ၢ်ဘၣ်ဆိၣ်ဂ့ၤဆိၣ်ဝါဒုးဒီး လဲၤတဘၣ်ဘၣ်သ့ၣ်သ့ၣ်ဒုး ပကထံၣ်ဘၣ်က့ၤပဖိမုၣ်ဒံးဧါသၢနီၤ. ဖဲလၢစီၤပၤဒီးနီၢ်ပၤမုၣ်န့ၣ် အသုသ့ၣ်တဲသကိးတၢ်ဆၢကတီၢ်န့ၣ် စီၤပၤဖိမုၣ်န့ၣ် အဝဲဟဲက့ၤတုၤဃီၤလၢအမိၢ်အပၢ်မဲာ်ညါလီၤဒီး အဝဲကိးဝဲဒၣ်အမိၢ်အပၢ်န့ၣ်, တုၤလၢစီၤပၤဖိမုၣ်န့ၣ် အဝဲကိးဝဲဒၣ်အမိၢ်အပၢ်လီၤန့ၣ် စီၤပၤဒီးနီၢ်ပၤမုၣ်ဒီးကွၢ်လီၤဝဲဒၣ်အံၤဒီး တၢ်အံၤဒီးဖိမုၣ်မၢနၤ. ဒီးစီၤပၤန့ၣ်တုၤလၢအဝဲထံၣ်လီၤဝဲဒၣ်အဖိမုၣ်ဟဲက့ၤတုၤလီၤန့ၣ် ဖဲန့ၣ်ဘျီဒီးစီၤပၤဒီးနီၢ်ပၤမုၣ်န့ၣ် ထံၣ်ဃီၤဝဲဒၣ်အဖိမုၣ်ဒီတဂၤကျၢၤန့ၣ် တၢ်ဆူးတၢ်ဆါဖံးဘ့ၣ်လၢပူၤလီၢ်သ့ၣ်တဖၣ်န့ၣ် လီၤမၢ်က့ၤလၢာ်ကၠီနီၤ. ဖဲန့ၣ်ဘျီဒီးစီၤပၤဖိမုၣ်န့ၣ် အဝဲတဲဘၣ်န့ၢ်ဝဲဒၣ်အမိၢ်အပၢ်န့ၣ်, မိၢ်ပၢ်ဧၢ, အခဲဒုးယတၢ်ဆူးတၢ်ဆါသ့ၣ်တဖၣ်လီၤမုၢ်လီၤမၢ်ဘျါက့ၤလၢာ်လံ, ယၤဒုးယအိၣ်ဆူၣ်ထီၣ်က့ၤလံ. အဃိသတးန့ၣ်ဒီး ခဲန့ၣ်ယဟဲက့ၤတုၤက့ၤလၢသုအိၣ်လံနီၤ. ပှၢ်မ့ၢ်တၢ်တဝီညါန့ၣ် စီၤပၤဒီးနီၢ်ပၤမုၣ်န့ၣ် တုၤလၢထံၣ်လီၤဝဲဒၣ်အဖိမုၣ်ဟဲက့ၤတုၤက့ၤလၢအအိၣ်တၢ်ဆူးတၢ်ဆါဘျါက့ၤလီၤန့ၣ် စီၤပၤဒီးနီၢ်ပၤမုၣ်န့ၣ် သူၣ်ခုသးခုလဲၤကူၣ်နီၤ. စီၤပၤဒီးနီၢ်ပၤမုၣ်န့ၣ် သူၣ်ခုသးခုလီၤန့ၣ်နီၤ အဝဲဖီၣ်ဃုလီၤတံၢ်ဝဲဒၣ်အဖိမုၣ်တဂၤန့ၣ်န့ၣ်. ဖဲန့ၣ်ဘျီဒီးစီၤပၤန့ၣ်နီၤ အဝဲတဲဘၣ်န့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်နီၢ်ဧၢ, ပၢ်ဆိကမိၣ်လၢနသံလံ. ပၢ်တဆိကမိၣ်လၢနကအိၣ်မူလၢၤဘၣ်နီၤ. အခဲနဟဲက့ၤတုၤနတၢ်ဆူးတၢ်ဆါဘျါက့ၤဒုး ပၢ်သးခုဒိၣ်မးလီၤ. နာ်သက့ခီန့ၣ်နီၤ လၢနလီၢ်ခံနဟဲက့ၤကိးဒီးပှၤခံဂၤသၢဂၤအံၤန့ၣ်နီၤ မတၤတဂၤခံဂၤသၢဂၤအံၤလဲၣ်. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ်စီၤပၤဖိမုၣ်အီၤန့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ်, ပၢ်ဧၢ, ပှၤဒီဖိမိၢ်ဒီဖိပၢ်သၢဂၤလၢဟဲက့ၤပိာ်အခံန့ၣ် အမ့ၢ်ဝဲဒၣ် ပှၤဒီဖိမိၢ်ဒီဖိပၢ်ခံဂၤလၢအမၤဘျါန့ၢ်က့ၤယတၢ်ဆါ. အဖိခွါအံၤန့ၣ် ထံၣ်န့ၢ်ယၤလၢထံကျိနံၤန့ၣ်, အဖိခွါထံၣ်ဝဲဒၣ်လၢယလီၤထွံလၢဖီၣ်ဘျီန့ၣ် အဖိခွါန့ၣ်က့ၤကိးယၤလၢအမိၢ်ပၢ်အိၣ်, လၢလီၢ်ခံကတၢၢ်န့ၣ် အဖိခွါန့ၣ်လဲၤဃုန့ၢ်ယၤကသံၣ်လၢ ကစၢၢ်ခိၣ်ကလိကျါလီၤဒီး အပၢ်န့ၣ် ယါဘျါက့ၤန့ၢ်ယတၢ်ဆူးတၢ်ဆါ. ခီဖျိလၢပှၤဒီဖိမိၢ်ဒီဖိပၢ်သၢဂၤအဃိအံၤန့ၣ် ယတၢ်ဆူးတၢ်ဆါဘျါက့ၤလီၤ. ပှၢ်ဖဲန့ၣ်ဘျီဒီးစီၤပၤန့ၣ် အဝဲစံးဘျုးစံးဖှိၣ်က့ၤဝဲဒၣ်ဖါဆွဲၣ်ဒီးအမိၢ်ဒီးအပၢ်သုဖိဃီဖိသၢဂၤန့ၣ်, တၢ်ဘျုးတၢ်ဖှိၣ်ဒိၣ်မးလီၤ. လၢသုဒီဖိမိၢ်ဖိပၢ်သၢဂၤမၤဘျါန့ၢ်က့ၤယဖိမုၣ်တၢ်ဆူးတၢ်ဆါ, အခဲအံၤဒ်သုမၤဘျုးမၤဖှိၣ်ဘၣ်ယဖိမုၣ်အသိး, ဒ်သုမၤဘျါန့ၢ်က့ၤယဖိမုၣ်တၢ်ဆူးတၢ်ဆါအသိးန့ၣ်, သုလီၤကီတၢ်ထူးတၢ်တီၤပှဲၤပှဲၤလဲၣ် တဲဘၣ်ယၤ ယခ့ၣ်လီၤနသုခဲအံၤတဘျီဃီလီၤ. ဒီးမ့မ့ၢ်လၢဖါဆွဲၣ်အပၢ်အီၤန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, ပဝဲဒၣ်ဒုး ပတလိၣ်ဘၣ်တၢ်ထူးတၢ်တီၤလၢနခ့ၣ်ပှၤနီတမံၤဘၣ်. ပသးမုာ်လၢပမၤဘျါဘၣ်န့ၢ်က့ၤနဖိမုၣ်တၢ်ဆါ, ပသူၣ်မံသးမုာ်ပသးခုလၢ ပမၤပူၤဖျဲးဘၣ်န့ၢ်က့ၤနဖိမုၣ်လၢတၢ်သံလီၤ. အခဲဒုးပဝဲဒၣ်ဒုး ပတလိၣ်ဘၣ်နတၢ်ထူးတၢ်တီၤလၢနခ့ၣ်ပှၤနီတခါဘၣ်. အိၣ်ဒၣ်ထဲတမံၤလၢခဲဒုးဒီး ပဟဲက့ၤဆှၢဘၣ်န့ၢ်က့ၤနဖိမုၣ်လံ ဂ့ၤဂ့ၤဘၣ်ဘၣ်အဃိသတးန့ၣ် ပကက့ၤက့ၤလီၤ. ဒီးဖဲန့ၣ်ဘျီန့ၣ် အဝဲဒၣ် စီၤပၤဖိမုၣ်ခီဒီး အဝဲတဲဘၣ်န့ၢ်ဝဲဒၣ် ဖါဆွဲၣ်အပၢ်န့ၣ်, ဖါတံၢ်ဧၢ, နသုက့ၤယါန့ၣ်ဒုးတသ့ဘၣ်. သုမ့ၢ်တက့ၤကၠီၤတၢ်ထူးတၢ်တီၤနီတမံၤဘၣ်ဒုး ယတပျဲက့ၤနသုဘၣ်. သုကဘၣ်က့ၤကၠီၤတၢ်ထူးတၢ်တီၤတမံၤမံၤနီၤ. ဒီးဖါဆွဲၣ်အီၤဒီး အဝဲတဲဘၣ်န့ၢ်စီၤပၤဖိမုၣ်န့ၣ်, ဒ့မုၣ်ဧၢ, ပတလိၣ်ဘၣ်တၢ်ထူးတၢ်တီၤလၢနခ့ၣ်ပှၤနီတမံၤဘၣ်. ပဝဲဒၣ်န့ၣ် ပမ့ၢ်ဒၣ်ပှၤဖှီၣ်ဖိယာ်ဖိ ပှၤမုၢ်ဆ့ၣ်မုၢ်ဂီၤလီၤ. အဃိန့ၣ်ဒီးပကက့ၤလီၤ. ဒီးဖဲန့ၣ်ဘျီန့ၣ် အဝဲဒၣ် နီၢ်ပၤမုၣ်ခီဒီး အဝဲတဲဘၣ်န့ၢ်ဝဲဒၣ်စီၤပၤန့ၣ်, ယဝၤဧၢ, ပှၤဒီဖိမိၢ်ဒီဖိပၢ်တဒူၣ်အံၤ ကဟ့ၣ်အီၤလၢတၢ်ထူးတၢ်တီၤဒီးတဟံးဘၣ်. အဃိန့ၣ်ဒီး ပမ့ၢ်ဃုကျဲလၢအဂၤတဘိဘိလၢ ဒ်သိးလၢပကကိးအိၣ်က့ၤအီၤလၢနူၢ်ပူၤကၠီၤပူၤတဂ့ၤယၤ, ပကကိးအိၣ်က့ၤအဝဲသ့ၣ်ဖဲနူၢ်ပူၤကၠီၤပူၤ, ဝံၤဘျီဒီး ပတမၢအဝဲသ့ၣ်က့ၤလၢၤဘၣ်, အိၣ်ဒၣ်ဝဲဒီးပှၤဖဲလီၤစိၤလီၤထီ ပကကွၢ်ထွဲက့ၤအဝဲသ့ၣ်. ဒီးဖဲန့ၣ်ဘျီဒီး စီၤပၤဒီးတုၤလၢအနီၢ်ပၤမုၣ်တဲဘၣ်အကါန့ၣ်ဘျီန့ၣ်နီၤ အဝဲကနၣ်ဝဲဒၣ်အၢနၤ, ယမါနီၢ်ပၤမုၣ်ဧၢ, နဟ့ၣ်ကူၣ်ဟ့ၣ်ဖးယၤတၢ်တခါဒုး ယကနၣ်လိၤညါဘၣ်ယၤ. အဃိဒီးပကမၢပှၤဟံၣ်ဖိဃီဖိတဒူၣ်အိၣ်က့ၤဒီးပှၤဖဲ ဒီးဖဲန့ၣ်ဘျီန့ၣ် စီၤပၤန့ၣ်နီၤ အဝဲတဲဘၣ်န့ၢ်ဝဲဒၣ်ဖါဆွဲၣ်ဒီးအမိၢ်ပၢ်န့ၣ်, နသုဟံၣ်ဖိဃီဖိတဒူၣ်အံၤန့ၣ် နသုမ့ၢ်တက့ၤကၠီၤတၢ်ထူးတၢ်တီၤလၢပခ့ၣ်သုဘၣ်န့ၣ်န့ၣ်နီၤ သုတဘၣ်လိၣ်က့ၤလၢၤတဂ့ၤ, အိၣ်က့ၤဒီးပှၤဖဲပနူၢ်ပကၠီၤအံၤ, စးထီၣ်တနံၤဒီးဆူညါသုတလိၣ်က့ၤလၢသုတၢ်လီၢ်တၢ်ကျဲလၢၤတဂ့ၤ, အိၣ်ဒီးပှၤဖဲပကကွၢ်လုၢ်က့ၤနသုနီၤ. ဒီးမ့မ့ၢ်လၢ အဝဲဒၣ်ဖါဆွဲၣ်အမိၢ်ပၢ်ဒီးတဲဘၣ်န့ၢ်ကစီၤပၤန့ၣ်နီၤ, ကစၢ်စီၤပၤဧၢ, ပဝဲဒၣ်ဒီးပမ့ၢ်ဒၣ်ပှၤဖှီၣ်ဖိယာ်ဖိ ပှၤတၢ်တအိၣ်တၢ်တယၢၤ ပှၤမုၢ်ဆ့ၣ်မုၢ်ဂီၤလီၤ. အဃိသတးန့ၣ်နီၤ တကြၢးလၢပကဘၣ်ဟဲအိၣ်ဒီးကစၢ်စီၤပၤလၢနူၢ်ပူၤကၠီၤပူၤဘၣ်, ပကြၢးလၢပကဘၣ်အိၣ်လၢတၢ်ချၢလီၤ. ဒီးမ့မ့ၢ်လၢစီၤပၤဖိမုၣ်ခီဒီး အဝဲတဲဘၣ်န့ၢ်ဝဲဒၣ် အပၢ်န့ၣ်န့ၣ်, ပၢ်ဧၢ, နမ့ၢ်ကိးအိၣ်က့ၤပှၤဒီဖိမိၢ်ဒီဖိပၢ်သၢဂၤဒုး ယအဲၣ်ဒိးဃ့နၤတၢ်ခွဲးတၢ်ယာ်တမံၤနၤ. ဒီးအပၢ်ခီဒီးတဲဘၣ်န့ၢ်အီၤန့ၣ် ဒီးဖိမုၣ်, နအဲၣ်ဒိးဃ့သးတၢ်ခွဲးတၢ်ယာ်မနုၤတမံၤလဲၣ်. ယအဲၣ်ဒိးဃ့နၤတၢ်ခွဲးတၢ်ယာ်လၢ မ့ၢ်သ့မ့ၢ်ဘၣ်န့ၣ်န့ၣ်နီၤ, ယအဲၣ်ဒိးဒုးတ့ဒုးဖျီယသးဒီး ကၠီတဂၤလၢ အမၤပူၤဖျဲးက့ၤယသးသမူ, ကၠီတဂၤလၢအက့ၤမၤဘျါန့ၢ်က့ၤယတၢ်ဆါတဂၤအံၤနီၤ. အဃိသတးန့ၣ်နီၤ ယအဲၣ်ဒိးဃုထၢယသးသမူတံၤသကိးလၢအီၤ. ဒီးစီၤပၤခီဒီးအဝဲတဲဘၣ်န့ၢ်ဝဲဒၣ်အဖိမုၣ်န့ၣ်, တၢ်တခါအံၤဒုးကွၢ်လၢဖိမုၣ်သးလီၤ. ပိာ်ခွါတဂၤလၢနကဒုးတ့ဒုးဖျီသးဒီးအီၤန့ၣ်န့ၣ် အမ့ၢ်တူၢ်လိာ်နၤန့ၣ် ပၢ်တဂ့ၢ်လိာ်ဘၣ်. ပၢ်ကဃုထၢပၢ်ကမၤန့ၢ်နၤလၢအချ့လီၤ နမ့ၢ်ဒုးတ့ဒုးဖျီနသးန့ၣ်. ဒီးဖဲန့ၣ်ဘျီဒီးဖါဆွဲၣ်အီၤန့ၣ် အဝဲတဲဘၣ်န့ၢ်ကစီၤပၤန့ၣ်နီၤ, ကစၢ်စီၤပၤဧၢ, ယၤဒုး ယမ့ၢ်ဒၣ်ပှၤဖှီၣ်ဖိယာ်ဖိ ပှၤတၢ်ကူၣ်ဘၣ်ကူၣ်သ့တအိၣ် ပှၤလၢပတီၢ်ဖုၣ်တဂၤအဃိသတးန့ၣ်နီၤ, ယမ့ၢ်ကွၢ်လီၤက့ၤယသးဒုး ယတကြၢးဒီးလၢယကဘၣ်ဒုးတ့ဒုးဖျီသးဒီးနဖိမုၣ်လၢအမ့ၢ်ဝဲဒၣ်ကစၢ်စီၤပၤအဖိမုၣ်ဘၣ်. နာ်သက့ဟီန့ၣ်နီၤ နဖိမုၣ်မ့ၢ်ဃ့ထီၣ်တၢ်ခွဲးတၢ်ယာ်လၢကဒုးတ့ဒုးဖျီသးဒီးယၤဒုး ယတဂ့ၢ်လိာ်စ့ၢ်ကီးဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲန့ၣ်ဒီး အဝဲဒၣ် ဖါဆွဲၣ်ဒီးစီၤပၤဖိမုၣ်န့ၣ် အသုသ့ၣ်ခံဂၤန့ၣ် သးလီၤပလိာ်ဝဲဒၣ်လၢကဒုးတ့ဒုးဖျီသး. မ့မ့ၢ်လၢစီၤပၤဒီးအဝဲစံးဝဲဒၣ်ဖါဆွဲၣ်အပၢ်န့ၣ်, ကဲ ကလဲၣ် လၢနဲဒၣ်ခီမီၤ နသုဘၣ်သးလၢနဖိခွါကဒုးတ့ဒုးဖျီသးဒီးယဖိမုၣ်န့ၣ် မ့ၢ်သုထံၣ်ဒ်လဲၣ်နီၤ. ဒီးဖါဆွဲၣ်အမိၢ်ပၢ်ဒီးတၢ်လ့ခီဒီးဖိခွါကန့ၢ်ဘၣ်တၢ်ခွဲးတၢ်ယာ်လၢကဒုးတ့ဒုးဖျီသးဒီးစီၤလိၣ်စီၤပၤအဖိမုၣ်ညါဒုးဘၣ်သးဝဲသ့နီၤ. ဖဲန့ၣ်ဘျီန့ၣ် ဖါဆွဲၣ်အမိၢ်ပၢ်န့ၣ်နီၤ တဲဘၣ်န့ၢ်ဝဲဒၣ်ကစီၤပၤန့ၣ်, တၢ်တခါဒုးအိၣ်လၢကစၢ်စီၤပၤဒီးဖိမုၣ်စုပူၤလီၤ. ကစၢ်စီၤပၤဒီးဖိမုၣ်ဒီးပဖိခွါ ပဝဲခဲလၢာ်မ့ၢ်သူၣ်လီၤပလိာ်သးလီၤပလိာ်လၢပဖိမုၣ်ဖိခွါခံဂၤကဒုးတ့ဒုးဖျီသးဒုးဒီး ပဒုးတ့ဒုးဖျီသ့လီၤနီၤ. ပှၢ် ဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်အဖိမုၣ်န့ၣ်, ကဲ မ့မ့ၢ်ကန့ၣ်ခီဒုန့ၣ်ဒီး ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်ဖိမုၣ်, ပၢ်ကဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤလၢပၢ်ကဒုးတ့ဒုးဖျီနၤ, ပၢ်ကမၢလီၤပၢ်ခ့ပၢ်ပှၤပၢ်ပျဲၢ်လၢကရဲၣ်ကျဲၤဝဲဒၣ်တၢ်တ့တၢ်ဖျီအမိၢ်သးဖှံလၢတဘျီညါအံၤလီၤ. ပၢ်ကမၤန့ၢ်နၤလၢအဆိလၢအချ့လီၤနီၤ. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ်န့ၣ် ကစီၤပၤဒီး ပကတဲအမါမ့ၢ်ဂ့ၤ အဖိမုၣ်မ့ၢ်ဂ့ၤ ဖါဆွဲၣ်အမိၢ်ပၢ်အသုသ့ၣ်ဟံၣ်ဖိဃီဖိခံခီယၢ်ပၤန့ၣ် သူၣ်လီၤပလိာ်သးလီၤပလိာ်ဆၢတဲာ်ဝဲဒၣ်လၢကဒုးတ့ဒုးဖျီက့ၤဝဲဒၣ် ဖါဆွဲၣ်ဒီးစီၤပၤဖိမုၣ်န့ၣ်လီၤ. ဒီးဖဲန့ၣ်ဘျီန့ၣ် တုၤလၢမုၢ်နံၤမုၢ်သီဘၣ်တၢ်ဆၢကတီၢ်ဘၣ်လီၤဒီး စီၤလိၣ်စီၤပၤန့ၣ် ဒုးတ့ဒုးဖျီက့ၤဝဲဒၣ် အဖိမုၣ်ဒီးဖါဆွဲၣ်န့ၣ်လီၤ. စးထီၣ်မုၢ်တနံၤဖဲန့ၣ်ဒီးဆူညါဘျီဒီး ဖါဆွဲၣ်န့ၣ် အိၣ်ဘၣ်က့ၤဝဲဒၣ်ဒီးစီၤပၤဖိမုၣ်လၢနူၢ်ပူၤကၠီပူၤ, ဖါဆွဲၣ်အမိၢ်ပၢ်နာ်က့သ့ၣ်န့ၣ် အိၣ်ဘၣ်စ့ၢ်ကီးဝဲဒၣ်လၢစီၤလိၣ်စီၤပၤနူၢ်ပူၤကၠီပူၤ မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, အဝဲဒၣ်စီၤပၤဖိမုၣ်လၢဘၣ်တၢ်ဆါအၢအတၢ်တဲပူတၢ်လၢပျၢၤတယုၢ်ဒုဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. လၢလီၢ်ခံကတၢၢ်န့ၣ် ယသးအိၣ်ဃ့သကွံကညးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ယတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, လၢယတၢ်ပိၢ်တၢ်တဲလဲၤသးတဘျ့တစရီလီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤဘၣ်ယတၢ်ဂံၢ်စံးဘၣ်စၢ်. အါန့ၢ်န့ၣ်န့ၣ် တၢ်ဒိၣ်ကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.